ကဲ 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 ဂီၤနံၤဟါလၢအဂ့ၤ, ပှၤဒိကနၣ်တၢ်ဖိကိးဒံနီၢ်ဂၤဒဲး, ဒီးတဟါညါတနံၤညါဒုးနီၤ ပဟဲတိၢ်နီၣ်လီၤပသးဒီးလံနီၤ. ပဟဲတိၢ်နီၣ်လီၤပသးဒုးနီၤ ပကဟဲတဲပၠးဝံၤတမူတကိးမုၢ်အဖါတံၢ်ဒီပုၢ်ဒီဝဲၢ် လၢနတဲတၢ်တဲလၢအသီတဖျၢၣ်ဒီးနီၤ. ဒီးတၢ်တဲတဖျၢၣ်န့ၣ်နီၤ ကိးန့ၢ်ဝဲဒၣ်မံၤလၢနတဲ ကၠီဖိဃဲလီၤနီၤ. တၢ်လၢဖိဃဲဒီးဒုးနီၤ ပှၤတကိးဝဲဒၣ်မံၤသၣ်ဘၣ်နီၤ. ကၠီဖိဃဲဒၣ်အံၤ, ကၠီဖိဃဲဒၣ်အံၤနီၤ အဝဲအဲၣ်အမါလၢတၢ်အုးနီၤ. ကၠီဖိဃဲအဲၣ်အမါလၢတၢ်အုး ဒီးမ့ၢ်တၢ်တဲတဖျၢၣ်ဒုးနီၤ ကမၤသးဒ်လဲၣ်နီၤ တမူတကိးဒီပုၢ်ဒီဝဲၢ် မုၢ်အဖါတံၢ် ပှၤဒိကနၣ်တၢ်ဖိကိးဒံနီၢ်ဂၤဒဲး အဲၣ်ဒိးစံးဘျုးဘၣ်က့ၤသုဒိၣ်မးနီၤ ခီဖျိလၢသုကနၣ်စၢၤပတၢ်လၢပျၢၤ, သုဟ့ၣ်ဂံၢ်ဟ့ၣ်ဘါပှၤ သုအဲၣ်ဘၣ်ပှၤနီၤ. ဒီးပဆိကမိၣ်ဒုးနီၤ ပတမၤယံာ်မၤနီၢ်ညီပသးလၢၤဘၣ်နီၤ တဲမုၢ်အဖါတံၢ်ပှၤဒိကနၣ်ဖိကိးဒံနီၢ်ဂၤဒဲး, ဒီးပကလဲၤညီလၢနတဲ ဖိဃဲအဲၣ်အမါလၢတၢ်အုးလီၤ. ပှၤနၤ ပှၤတဲကဝဲလၢခံလၢပျၢၤန့ၣ်တဘျီ, လၢနတဲဒူပူၤသဝီပူၤန့ၣ် အိၣ်ဒီးဝဲဒီးနတဲဖိဃဲဒၣ်ယဲနီၤ. တၢ်လၢနတဲဖိဃဲဒၣ်န့ၣ်ဒုး အမိၢ်အပၢ်ဒုးတအိၣ်ဘၣ်နီၤ, အမိၢ်အပၢ်ဒီပုၢ်ဒီဝဲၢ် အဖံဖုတအိၣ်နီတဂၤလၢၤဘၣ်နီၤ. နတဲဖိဃဲဒၣ်န့ၣ်နီၤ အိၣ်ဝဲတဂၤလီၤနီၤ ဖိဃဲဒၣ်န့ၣ် ဖဲအမိၢ်အပၢ် သုသဒၣ်ကွံာ်အီၤဆၢကတီၢ်န့ၣ်နီၤ, အမိၢ်အပၢ်န့ၣ် ပာ်တ့ၢ်န့ၢ်ဝဲဘၣ်ဃးဒီးလၢနတဲတၢ်စုလီၢ်ခီၣ်ခိၣ်ယဲနီၤ, လၢဟံၣ်လၢဃီ လၢစံာ်လီၢ်နၤလီၢ်န့ၣ် အမိၢ်အပၢ်န့ၣ် ပာ်တ့ၢ်န့ၢ်ဃာ်အီၤယဲ. ပှၤနတဲဖိဃဲဒုး အိၣ်ဖဲန့ၣ်ခါဒုး အနီၢ်ဆံးဒံးလီၤ တကျၢၤစုစ့ၣ် တကျၢၤစုထွဲဒံးဘၣ်နီၤ, မၤဝဲလၢကစၢ်ကျိာ်ဟးလိာ်ကွဲ ဘၣ်တဘျီဘျီဒီးအီၣ်ဘၣ်မ့ၤနီၤ, နတဲဘၣ်တဘျီဘျီဒီးတအီၣ်ဘၣ်မ့ၤ အိၣ်ဝဲဒၣ်ဖဲန့ၣ်ဒုး ခံလါသၢလါ ဘၣ်ဃးဒီးလၢနတဲမုၢ်ဂၤန့ၣ် အိၣ်ဖဲအဒၢးကပၤန့ၣ် အိၣ်ဒီးတဂၤယဲနီၤ. ပှၤ ဒ်သိးလၢနတဲမုၢ်ဂၤဒၣ်န့ၣ် ဘၣ်ဃးလၢဖိဃဲအစုလီၢ်ခီၣ်ခိၣ်န့ၣ်ဒီး အဝဲသးလီဝဲဒၣ်မး ပှၤနီၤ ဒ်သိးမုၢ်ဂၤဒၣ်န့ၣ် ဆိကမိၣ် ဝဲဆိကမိၣ်ထီၣ်ဝဲဒၣ်န့ၣ် တဲဝဲသးမ့ၢ်ကွၢ်ဆွဲက့ၤဖိဃဲဒၣ်ဒီး ဘၣ်ဃးလၢစုလီၢ်ခီၣ်ခိၣ်ကျါဒီး ခဲကိးဒီးကကဲက့ၤသးတၢ်နီၤ. ဝဲအိၣ်ဝဲဒၣ်ဖဲန့ၣ်ဒီးခံသီအသၢသီန့ၣ် ဝဲလဲၤဝဲလၢနတဲဖိဃဲအိၣ်န့ၣ်နီၤ, ဝဲလဲၤကိးဝဲ ဝ့ၢ်ဖိဒိၣ်ဖိဃဲ, ဝ့ၢ်ဖိဒိၣ်ဖိဃဲ, ဝ့ၢ်နအိၣ်ဒီးယအိၣ်မး အယဲနီၤ မုၢ်ဂၤဒီးကတဲနၤ, နၤဒုးနအိၣ်တဂၤလီၤနီၤ, ပှၤကညီလၢကကွၢ်ဆွဲနၤဒုးတအိၣ်ဘၣ်. အအံၤဒုးမုၢ်ဂၤဒီးကကွၢ်ဆွဲနၤတဲဝဲ, ဘၣ်ဃးလၢနစုလီၢ်ခီၣ်ခိၣ်တကျါန့ၣ် မုၢ်ဂၤန့ၣ် ကကွၢ်ဆွဲနၤခဲလၢာ်လီၤနီၤ. အဝဲဆီၣ်ဒၣ်ဖိဃဲန့ၣ်, ဒီးသ့ၣ်ညါတၢ်လၢနၤဒုးဖိဃဲဒၣ်ဒီး ကဲဒံးဖိသၣ်ဒ့လီၤနီၤ, မၤတၢ်တသ့နီတမံၤ အၢဒီးနီၤ ဖဲန့ၣ်ဆၢကတီၢ်န့ၣ်အီၤန့ၣ် ဝဲတဲဝဲဖိဃဲန့ၣ် အအံၤဒုးဘၣ်ဃးလၢမုၢ်ဂၤဒၢးဖျၢၣ်ဒုးမုၢ်ဂၤတအိၣ်လၢၤဘၣ်, မုၢ်ဂၤဒုးကဟဲအိၣ်က့ၤဒီးနၤလဲၣ်အံၤ, အၢဒီးတဲဝဲနမ့ၢ်ဟဲအိၣ်ဒီးဟဲအိၣ်ယၤမုၢ်ဂၤ. ပှၤအိၣ်ဖဲန့ၣ်န့ၣ် ခံသီသၢသီဒီးဝဲလဲၤအိၣ်က့ၤဝဲဒီးဖိဃဲန့ၣ်နီၤ မုၢ်ဂၤဒၣ်န့ၣ်, အိၣ်ဒီးအဝၤတဂၤဒီးဖိခွါတဂၤယဲနီၤ မုၢ်ဂၤဒၣ်န့ၣ်, ကိးထီၣ်သးန့ၣ်ဒီးဒီဖိမိၢ်ဒီဖိပၢ်စၢၤညါဒီးပလဲၤအိၣ်ဝဲဖဲန့ၣ် တၢ်လၢ အဖိခွါတဂၤန့ၣ်ဒီး ဖံးတမုာ်, အဖံးတၢ်တမုာ် အမၤတၢ်တမုာ်ဘၣ်နီၤ, တဲဒ်သိးအဖိခွါတဂၤ ကၢၣ်ဒုးကၢၣ်နုာ်အံၤယဲလီၤနီၤ, ဒ်သိးပှၤတဲကၠီၤကၢၣ်ဒိၣ်ယဲလီၤ. ဝဲလဲၤအိၣ်ဝဲဒၣ်ဖဲန့ၣ်န့ၣ်ဒုး ပှၤလဲၤအိၣ်ဝဲသီသီခါဒီးနီၤ ဝဲ ဖီအီၣ်ဂုာ်တ့အီၣ်ဂုာ်ဖိဃဲ မၤအီၣ်ဂုာ်ဖိဃဲတၢ်အီၣ်လၢ အဝံၣ်အဆၢလဲၣ် အိၣ်ဝဲဒၣ်ဖဲန့ၣ် ခံလါသၢလါဒုး တဲဝဲ, ပှၤတဲဝဲပှၤဖုပှၢ်ဧၢ, တဲဝဲဖိဒိၣ်ဖိဃဲဒီးဒုး အအံၤဒုးတဲဝဲ ပမ့ၢ်မၤယါဒုး ပှၤပ့ၢ်ဒိၣ်ဒိၣ်ဘၣ်တဲဝဲ ပကဘၣ်မၢဖံးတၢ်မၤတၢ်တဲဝဲ, အိၣ်ယါဒုး တသ့ဘၣ်တဲဝဲ. ပှၤဖဲန့ၣ်ဆၢကတီၢ်န့ၣ်အီၤန့ၣ် ဒ်သိးလၢနတဲဖိဃဲန့ၣ်ဒုး ဖိသၣ်ခွါထီၣ်လံနီၤ ထံၣ်ညါန့ၣ်, တုၤလၢဖိသၣ်ခွါထီၣ်တဘျီညါန့ၣ်ဝဲန့ၣ် ပှၤဒ်သိးလၢ အမုၢ်ဂၤန့ၣ်နီၤ မၢလဲၤမၤတၢ်တဂၤနီၤ ဘၣ်ဃးလၢစံာ်ပူၤလၢပျီပူၤန့ၣ်, နံၤဃီန့ၣ် ကဲဝဲကစၢ်တၢ်လီၢ်လီၤနီၤ လဲၤမၤတၢ်န့ၣ် လဲၤမၤဝဲတဂၤကိးမုၢ်နံၤနီၤ လဲၤထဲဒၣ် လဲၤဖှဲဒၣ်နီၤ, မ့မ့ၢ်လၢနတဲအဖိခွါတဂၤဒုး အိၣ်ဒီး အိၣ်လၢဟံၣ်လီၤဝဲန့ၣ်, ဖံးတၢ်တမုာ်မၤတၢ်တမုာ်နီတမံၤဘၣ်နီၤ. ဝဲဒ်သိးနတဲဖိဃဲအီၤဒုး လဲၤမၤတၢ်လၢစံာ်ပူၤဝံၤန့ၣ်နီၤ, ဟဲက့ၤတုၤလၢဒၢးန့ၣ် အမုၢ်ဂၤတဲအီၤ ကဲဖိဃဲ, ဖီတမံၤဖီတထံတဲဝဲ, ပှၤတဲဝဲလၢပလီၤဘၣ်အီၣ်မ့ၤအီထံလံဒီး နသ့ၣ်ညါအီၤတဲဝဲ. ဝဲဒ်သိးဖိဃဲဒုးမၤတဘၣ်ဒီးနီၤ ဘၣ်ဖီအီၣ်မ့ၤဖီအီထံ, ဖီအီၣ်မ့ၤဖီအီထံန့ၣ်နီၤ, ဒ်သိးကအီၣ်ဝဲတဘျီဃီန့ၣ် ဒုးပှၤတအဲၣ်ဘၣ်နီၤ ဖိဃဲန့ၣ် ပှၤမၢအီၣ်ဝဲလၢတၢ်လီၢ်ခံ, ပအီၣ်ဝဲဒၣ်ဒီး ပဟံၣ်ဖိဃီဖိဝံၤမးနီၤ အဝဲကိးတဲဖိဃဲ ဖိဃဲန့ၣ် အီၣ်ဘၣ်က့ၤဝဲဘျဲဘျဲတဘျဲဘျဲ တၢ်အီၣ်ဝံၣ်ဝံၣ်အတဝံၣ်, ဒ်သိးနတဲဖိဃဲအီၣ်ဝဲဒ်န့ၣ်လီၤ တဲပိၢ်တဲအါဘၣ်နီၤ. ပှၤဖိဃဲဆိကမိၣ်ဒၣ် တၢ်လၢယၤတဂၤဒီး ယတၢ်ဟဲဝံဖးအၢညါ, လၢပူၤကွံာ်ယအိၣ်ဒံးတဂၤခါန့ၣ် မုာ်ကိးညါဒံးတဲဝဲ ယအိၣ်ဘၣ်က့ၤတမုၢ်ဂၤတဂၤဒီး ဒ်သိး မၤလၢဒ်သိးယအိၣ်တမုာ်ဒိၣ်ဒိၣ်ဘၣ်လဲၣ်နီၤ. ဖဲန့ၣ်ဆၢကတီၢ်ဒီး ဝဲတဲပိၢ်တဲအါဘၣ်နီၤ. ပှၤဒဲဖိၣ်ဃဲမၤစ့မၤနၤဖဲန့ၣ်ဒုး ပှၤဒ်သိးလၢဘုဖိဟုဖိဒုးမၤဒၣ်ဝံၤလၢာ်လံနီၤ. ဝဲဒၣ်ဖဲန့ၣ်န့ၣ် ခံသီသၢသီဒ်သိးဖိၣ်ဃဲန့ၣ် ကအိၣ်ဘှံးမးပှၤတအဲၣ်ဘၣ်နီၤ. လၢကအိၣ်ဘှံးန့ၣ် မုၢ်အတၢ်ပှၤဖိဒိၣ်ဖိၣ်ဃဲ လဲၤဃုပာ်သ့ၣ်မုၣ်ဒုးတဲဝဲ, အအံၤဒုးနမ့ၢ်ဃုပာ်သ့ၣ်မုၣ်ဘၣ်ဒုး ခဲကီးဒုး မ့ၢ်တုၤလၢတၢ်စူၤလီၤနကမၤယါလဲၣ် နကဖီမ့ၤဖီထံ. ပှၤဖိၣ်ဃဲန့ၣ်မၤတဘၣ်နီၤ. ဖိၣ်ဃဲန့ၣ်ကတဲဆၢလၢမၢနဖိခွါန့ၣ် ဖိၣ်ဃဲန့ၣ်တဲတဘူၣ်ဘၣ်နီၤ. ဖိၣ်ဃဲန့ၣ် တူၢ်ကစုမၤကစုလီၤနီၤ. တၢ်လၢဖိၣ်ဃဲဒၣ်န့ၣ် အမုၢ်ဂၤမၢလဲၤဃုအီၣ်သ့ၣ်မုၣ်ဒီး အဝဲလဲၤနီၤ. ဝဲလဲၤဝဲဒ်သိးလၢနတဲပှၢ်ဖးဒိၣ်တဘ့ၣ်န့ၣ်အပူၤန့ၣ် ပှၢ်ဖးဒိၣ်တဘ့ၣ်န့ၣ်အပူၤဒုး လီၤကဟုလီၤကညီယဲလီၤနီၤ. ဖိၣ်ဃဲန့ၣ် မၤအီၣ်ဝဲဒၣ်သ့ၣ်မုၣ်ဖဲန့ၣ် ပှၢ်တကၠိၢ်ဖိဒီးတၢ်ဝံၤညီယဲနီၤ. လီၤဘဲအီၣ်မ့ၤအီထံန့ၣ် မ့ၢ်သးအီၣ်မ့ၤတကဲလၢာ်လံဘၣ်န့ၣ် ဖဲဝဲယီၤထီၣ်ဝဲသ့ၣ်မုၣ်န့ၣ် ဒ်သိးတူၢ်ဘၣ်ဝဲဒၣ်ဒ်သိး အတၢ်ပဝါထီၣ်အလီၤဘှံးအလီၤတီၤယဲနီၤ. တထံၣ်ညါဒီး ဝဲက့ၤယီၤဝဲသ့ၣ်မုၣ်တကုာ်ဒီး တုၤဝဲလၢ တဲဒ်သိး သးခံခူၣ်ဒီးအိၣ်ဖဲန့ၣ်ထူၣ်ယဲနီၤ. တထံၣ်ညါန့ၣ် ဖိၣ်ဃဲန့ၣ် ပလီၤဘှံးလီၤဃံဝဲတၢ် သးပ့ၤနီၣ်ဝဲအသးန့ၣ်လီၤ. ပှၤ သးပ့ၤနီၣ်သးသ့ၣ်ဒုး အိၣ်တကၠိၢ်ဖိန့ၣ် ဒ်သိးဖိၣ်ဃဲန့ၣ် ဝဲနီၣ်သးကယီကယီလံ ဒီးဖိၣ်ဃဲဆိကမိၣ်ဝဲသးအိၣ်တၢ်တလိၣ်ဖဲလဲၣ်. ဖိၣ်ဃဲဒုးနီၤ ဆိကမိၣ်ဆိကမိၣ်နၤန့ၣ် ကစၢ်မဲာ်ထံလီၤ. သးတဟဲဝံၤဒံးဖးအၢညါ တဲဝဲ သးအိၣ်တဂၤခါန့ၣ်မုၢ် တဲဝဲ သးအိၣ်က့ၤဒီး သးမုၢ်ဂၤတဂၤဒုး တၢ်မၤအၢသးဒုး ပှၤတဲသ့တဲတဘၣ်လၢၤဘၣ်နီၤ မၤအၢဝဲဖိၣ်ဃဲနီၤ. ပှၤဒ်သိးဖိၣ်ဃဲအိၣ်ဘှံးဝဲသ့ၣ်တထူၣ်န့ၣ်ခီၣ်ထံးန့ၣ် ကွၢ်ထီၣ်ဝဲဒၣ်လၢ တဲဒ်သိးသ့ၣ်ခံန့ၣ် ထံၣ်ဝဲဒၣ်ဒ်သိးလၢ တၢ်သူတၢ်သၣ်န့ၣ် ဒ်သိးတဲတၢ်ခံခူၣ်သၣ်န့ၣ်နီၤ ကွၢ်ဒုး လီၤဘဲနီၤ လီၤဘဲသ့ၣ်န့ၣ် ဃိးဝဲတမုာ်ဝးဝဲတမုာ်လၢၤဘၣ်နီၤ မ့ၢ်သးအီၣ်ဘၣ်ဆၣ်န့ၣ် မၤဝဲတသ့လၢၤဘၣ်. ဘၣ်ကွၢ်ထီၣ်ဝဲဒၣ်ယၤန့ၣ် ဖိၣ်ဃဲန့ၣ်အိၣ်တကၠိၢ်ဖိဒီးနီၤ ဝဲဆိကမိၣ်ထီၣ်ဝဲဒၣ်န့ၣ် အအံၤ တဲဝဲ ပှၤကညီလၢ အသူၣ်ကညီၤသးကညီၤသးမ့ၢ်အိၣ်ဘၣ်တဂၤန့ၣ်နီၤ ပှၤမုၣ်ကနီၤမ့ၢ်ဂ့ၤ တဲဝဲ တၢ်ဖိတၢ်လံၤမ့ၢ်ဂ့ၤ အအံၤဒုးခါကန့ၣ်ဒီး တဲဝဲသးဟုးဖၢဒုးလီၤဘဲဒိၣ်မးနီၤ သးမုၢ်သးအီၣ်မးလၢ တၢ်သးအံၤ သးမၤတသ့ဘၣ် တဲဝဲ သးဟူးတန့ၢ်ဝးတန့ၢ်လၢၤဘၣ်နီၤ ဖဲန့ၣ်ဆၢကတီၢ်န့ၣ်နီၤ လၢနတဲသ့ၣ်ခံန့ၣ်နီၤ အိၣ်ဒီးနတဲတၢ်အုးတဒုယဲနီၤ တၢ်လၢတၢ်အုးတဒုန့ၣ် တုၤလၢဝဲနၢ်ဟူထီၣ်ဝဲဒၣ်တဘျီညါန့ၣ် ဝဲသးကညီၤဘၣ်ဝဲနတဲဖိၣ်ဃဲယဲ ဝဲသးကညီၤဘၣ်ဖိၣ်ဃဲ နတဲဖဲန့ၣ်တဘျီန့ၣ် ဝဲဟဲလီၤဝဲန့ၣ် ပှၤဝဲဟဲလီၤဟဲလီၤကိးဝဲ ဒီးဘၣ်လီၤကၠီ တဲဝဲ နအိၣ်ဒီးနမံနီၤမးလၢသ့ၣ်ခီၣ်ထံး တဲဝဲ ကၠီဒုးကၠီကတဲနၤလိၤလိၤ ခါကန့ၣ်ဒုး ကၠီဒုးသးဝံၤလီၤဒိဒိၣ်မး အအံၤဒုး ကၠီဒုးမ့ၢ်သးအီၣ်မးလၢတၢ်သးနီၤ နမ့ၢ်ဘ့န့ၢ်ကၠီဒုး ကၠီဒုးကအဲၣ်က့ၤဒီးနၤတပှၢ်ကတၢၢ်လီၤ တမ့ၢ်လၢကၠီတဲလံ ကၠီတဲလီၤနၤဘၣ်နီၤ ဖဲန့ၣ်ဆၢကတီၢ်န့ၣ်နီၤ ဒ်သိးတၢ်အုးတဒုကွၢ်လီၤဝဲဒၣ်မဲာ်န့ၣ် သးကညီၤဘၣ်ဝဲဒၣ်ယဲနီၤ ဖဲန့ၣ်ဆၢကတီၢ်န့ၣ် တၢ်အုးန့ၣ်ဘ့န့ၢ်ဝဲတၢ်သးန့ၣ် ဘ့န့ၢ်ဝဲဒီးတၢၢ်လီၤန့ၢ်ဝဲဒၣ်ဖိၣ်ဃဲန့ၣ် ဖိၣ်ဃဲအီၣ်ဝဲဒၣ်ဖဲန့ၣ်န့ၣ် ခံဖျၢၣ်အသၢဖျၢၣ်ဒီး ဒ်သိးဝဲတူၢ်ဘၣ်ဝဲဒ်သိး ကိးညါထီၣ်က့ၤတစဲးနီၤ ပှၤ ဒ်သိးတၢ်အုးတဲအီၤ ကၠီဧၢ အအံၤဒုး ယဒဲးန့ၢ်နၤတၢ်သၣ်တဝံၤလံ နတဲမ့ၢ် ယဒဲးန့ၢ်တၢ်သၣ်မ့ၢ်ဝံၤန့ၣ် နတဲမ့ၢ်လၢနကအဲၣ်ဒီးယၤတမ့ၢ်ဧါ ဒ်သိးသးတၢ်ကလုၢ်သး ဟဲထီၣ်လၢသးထးခိၣ်သးတဲန့ၣ်ဒုး သးအၢၣ်လီၤသးသးလီၤ သးကအဲၣ်ဒီးနၤဒၣ်ဟီ တဘၣ်တၢ်နီတမံၤဘၣ်နီၤ ဖဲန့ၣ်ဆၢကတီၢ်တၢ်အုးတဒုန့ၣ် ဟးက့ၤလီၤဝဲလၢနတဲလၢသ့ၣ်ခီၣ်ထံးန့ၣ် ဟးက့ၤလီၤဝဲဒၣ်ဝဲဒီး ပှၤ အအံၤ တဲဝဲ ပဘၣ် ယၤဒုး တချုးဒံးလၢယအဲၣ်ဒီးနၤန့ၣ်ဘၣ်ဒီး ယကဘၣ်က့ၤတဲကျၢၤညီ ယမုၢ်အဖါတံၢ်တစဲးဖိ ယမ့ၢ်တက့ၤတဲကျၢၤဘၣ်ဒီးခဲကီးဒုးတသ့ဘၣ်နီၤ အၢ ဒီးတဲဝဲမ့ၢ်ဘၣ်က့ၤတက့ၢ် ဖဲန့ၣ်ဆၢကတီၢ်ဒီးဝဲမူထီၣ်ဝဲဒီးတၢ်အုးတဒုန့ၣ် ဝဲဒီးဝဲက့ၤဝဲ ဝဲက့ၤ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 တၢ်န့ၣ်ဒီးတုၤဒီးဝဲလၢ တဲလၢအဒၢးန့ၣ် က့ၤတုၤလၢအဒၢးဘျီန့ၣ် ကတဲဝဲ ပှၤတဲဝဲမုၢ်ဂၤဧၢ အအံၤဒုးတထံၣ်ညါဒီးယကတဲနၤလိၤလိၤလီၤ ယတအိၣ်ဒီးနၤဖဲလၢၤဘၣ် အအံၤဒုး ပှၤလၢယကလဲၤအိၣ်ကဒါက့ၤလီၤ ယကလဲၤအိၣ်လၢဒ်သိးလၢပှၢ်ဖးဒိၣ်ပူၤ ပှၤဒ်သိးလၢနတဲ အမုၢ်ဂၤဝၤန့ၣ်ကွၢ်ဃီ အါ နဘၣ်လဲၤအိၣ်ဝဲဒၣ်တဲဝဲ နဟးက့ၤအိၣ်လၢဒူပူၤတဝီပူၤယါသ့ဝဲလဲၣ် နဟးက့ၤမူဒီး တၢ်အုးတၢ်အုးခဲကီးန့ၣ် မ့ၢ်ဟးမၤဂူာ်မၤဂီၤဘၣ်တၢ်န့ၣ် နကမၤယါလဲၣ် နလီၤက့ၤအိၣ်ဧါနီၤ ပှၤဖါတံၢ်ဒူဒူကၢနၤ လဲၤအိၣ်ကွံာ်လဲၤအိၣ်ကွံာ်နီၤ ပှၤသးလီၤဝဲဒ်သိးပှၤတၢ်စုလီၢ်ခီၣ်ခိၣ်န့ၣ် ပှၤထံၣ်ညါန့ၣ်ဝဲနီၤ လဲၤဝဲဖိၣ်ဃဲန့ၣ် ဖိၣ်ဃဲန့ၣ်မၤဘၣ်လၢ ထံၣ်ညါန့ၣ် မူထီၣ်ဒီးတၢ်တဒုဒီးပလဲၤဝဲန့ၣ်နီၤ လဲၤလီၤဝဲဒ်သိးလၢ နတဲပှၢ်ဖးဒိၣ်တဘ့ၣ်န့ၣ်အပူၤန့ၣ် မၤဝဲယါန့ၣ်နီၤ မၤဝဲအီၣ်ဝဲဒီး မၤဝဲယါန့ၣ်ကိးမုၢ်နံၤ တၢ်လၢနတဲဖိၣ်ဃဲဒီး အမါတၢ်အုးတၢ်န့ၣ်နီၤ တထံၣ်ညါန့ၣ်ဒုး မၤအီၣ်တၢ်ဒီး ထီၣ် မၤအီၣ်တၢ်ဒုးထီၣ်ဘးညီလၢနတဲ 2 နံၣ် 3 နံၣ်ယဲနီၤ, ဒ်သိးလၢ နတဲဒ်သိးတၢ်အုးအီၤ ဝဲတဲဝဲ ပှၤ တဲဝဲတမ့ၢ်ဘၣ်နၤ တဲဝဲကၠီ နၤတဂၤဒုး သးကွၢ်နၤတဘၣ်ဒီးနတၢ်ဟဲဝံၤဖးအၢညါ, အအံၤဒုးတဲဝဲ နအိၣ်တသးဖဲသ့ၣ်ဒုးတဘၣ်တၢ်နီတမံၤဘၣ် တဲဝဲ ဘၣ်ဃးလၢတၢ်သးဝံၤလီၤဒိလၢ နကလီၤဒိဂီၢ်န့ၣ်တအိၣ်ဘၣ် တဲဝဲ သးကမၣ်စၢနၤခဲလၢာ်လီၤ. တဲဝဲတဘၣ်နီတမံၤဘၣ်. ပှၤတဲဖဲန့ၣ်ဆၢကတီၢ်ဒီး ဝဲအိၣ်ဝဲဒီးနတဲတၢ်အုးဒုးန့ၣ် ဝဲအိၣ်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 ဝဲဒၣ်ဖဲန့ၣ်ဒီး နတဲထီၣ်ဘးညီလၢ 6 နံၣ်ဧါ 7 နံၣ်ဧါယဲနီၤ, ထီၣ်ဘးလၢ 6 နံၣ် 7 နံၣ်ဘျီယၤန့ၣ် ပှၤတဲဝဲ ကၠီဧၢ အအံၤဒုး ပအိၣ်ဖဲဒုးနီၤ ပအိၣ်ဖးယံာ်လံ ပဆိကမိၣ်သးပက တၢ်လၢယၤတဂၤ ယကလဲၤဃုပျၢ်က့ၤဝဲယတၢ်ဒဲးဘး, သးဒုးသးကတဲနၤလိၤလိၤ လၢအပူၤကွံာ်န့ၣ်ဒုး သးဒုးတမ့ၢ်သးကဲတၢ်အုးဘၣ် သးကဲပှၤကညီလၢအမိၢ်နီၤလီၤတဲဝဲ, အအံၤဒုးတဲဝဲ ယကဘၣ်လဲၤပျၢ်က့ၤတၢ်ဒဲးဘး ယမ့ၢ်တဲနၤဒီး နဘၣ်ကနၣ်ယကလုၢ်နီၤ, ယမ့ၢ်တဲနၤလၢဟံးတဂ့ၤ မၤတဂ့ၤန့ၣ် နမ့ၢ်တဟံး နမ့ၢ်တမၤဒုး သးဒုးနီၤ သးကပူၤဖျဲးလၢ တဲဝဲသးကပူၤဖျဲးဂ့ၤဂ့ၤဘၣ်ဘၣ်လီၤနီၤ တဲဝဲဒၣ် ကၠီဖိၣ်ဃဲန့ၣ်ယါန့ၣ်နီၤ, အိၣ်ဝဲဒၣ် တဲပျးဝဲဒၣ်ဘၣ်ဃးလၢတၢ်ဂ့ၢ်တၢ်ကျိၤတဖၣ်န့ၣ်ဝဲဒုး ဝံၤတဘျီညါန့ၣ်နီၤ တဲဝဲတၢ်လီၢ်လၢပကလဲၤတလိၣ်န့ၣ် ဘၣ်ဃးလၢနတဲကစၢၢ်ခွံလူၢ်န့ၣ်နီၤ အကဆိးန့ၣ် တဲဝဲတၢ်လၢဒ်သိးကစၢၢ်ခွံလူၢ်အကဆိးန့ၣ် အိၣ်ဝဲဒီးနတဲထူထူၣ် စ့ထူၣ်နီၤ, ဝဲန့ၣ် နလဲၤန့ၣ်ဒုး နတဲကြီတန့ၢ်ဘၣ် နဆိၣ်တၢ်ထုတၢ်တန့ၢ်ဘၣ် နအ့န့ၢ်တၢ်တန့ၢ်ဘၣ် နကဘၣ်လဲၤန့ၣ် နကဘၣ်ပာ်သးဂ့ၤဂ့ၤဝါဝါလၢခုခုလီၤ. ဝံၤ နကဘၣ်ပၢၤသူၣ်ပၢၤသးမ့ၢ်န့ၣ်မးနီၤ အမၤ နလဲၤန့ၢ်လီၤ. တဲဝဲ မ့ၢ်ဘၣ်မၤယါန့ၣ် နမၤယၤတဘၣ်နီတမံၤဘၣ် တဲဝဲ. ပှၤနတဲဖဲန့ၣ်ဆၢကတီၢ်ဒီး အိၣ်ဖဲန့ၣ်န့ၣ် ခံသီသၢသီန့ၣ်ဒုး အခ့ခါဘၣ်လံနီၤ လၢကဘၣ်လဲၤန့ၣ်နီၤ, ထံၣ်ညါဘိၣ်ထီၣ်ဝဲဒၣ်ဒီးတၢ်ဘိၣ်တၢ်စၢၤန့ၣ် မူထီၣ်ဝဲဒီးတၢ်အုးတဒုဖိၣ်ဃဲန့ၣ် ပလဲၤဝဲန့ၣ်နီၤ, လဲၤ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 ခီလီၤနတဲပှၤဖးဒိၣ်ပူၤဖဲန့ၣ်နီၤ ဖိၣ်ဃဲန့ၣ် မံတ့ၢ်ဝဲတသီ လဲၤတတုၤဘၣ်နီၤ, တၢ်ဘၣ်လဲၤတၢ်ဒုးဖးယံၤညါနီၤ, ခဲကီးဒုး တၢ်မ့ၢ်ဘှံးနသးသ့ၣ်န့ၣ် တဲ တလိၣ်တဲလၢတၢ်ဘှံးနသးဘၣ် တဲဝဲ တလိၣ်နပဒိးပဒ့တၢ်ဘၣ်, လဲၤအီၤတဲဝဲ. ဖဲန့ၣ်ဆၢကတီၢ်ဒီး ဟးထီၣ်ဝဲစဲးလဲၤစဲးလဲၤစဲးလဲၤဝဲဖဲန့ၣ် လိၤလိၤလဲၤဝဲကတုၤန့ၣ် 7 သီကျဲန့ၣ်နီၤ ဘၣ်လဲၤဝဲ, ပှၤတထံၣ်ညါဒုး လဲၤဝဲတုၤန့ၣ်နီၤ လဲၤထံၣ်ဝဲဒ်သိးလၢ နတဲထူထူၣ်ဧါနီၤ စ့ထူၣ်ဧါန့ၣ်နီၤ တဲဝဲအဝၤန့ၣ် ဒ်သိးတဲဝဲဖိၣ်ဃဲန့ၣ် အအံၤ တဲဝဲဖိၣ်ဃဲဧၢ, အိၣ်ခိးယၤလၢသ့ၣ်ခီၣ်ထံးတဲဝဲ, သးဒုးသးကထီၣ်လၢသ့ၣ်ခံနီၤ သးမ့ၢ် ဒ်သိးသးမၢလီၤပာ်နၤန့ၣ် နကဘၣ်မၤလၢပှဲၤနီၤ နမ့ၢ်တမၤလၢပှဲၤဘၣ်ဒီး ခဲကီးဒုး မ့ၢ်ကဲထီၣ်တၢ်ကီတၢ်ခဲဒီး မၤစၢၤက့ၤနၤတသ့ဘၣ်. တဲဝဲတဘၣ်နီတမံၤမး ဒ်သိးနမၢလီၤသးဒီး သးကမၤလၢပှဲၤလီၤ. ဖဲန့ၣ်ဆၢကတီၢ်န့ၣ်န့ၣ် မ့မ့ၢ်ဒ်သိးတၢ်အုးအီၤဒီးပထီၣ်ဝဲလၢသ့ၣ်ခံန့ၣ် ထီၣ်ထီၣ်လၢသ့ၣ်ခံအိၣ်တကၠိဖိန့ၣ်နီၤ ဒ်သိးလၢနတဲ စ့န့ၣ်နီၤ ဟဲလီၤဝဲဒၣ်န့ၣ်နီၤ စ့န့ၣ် ဟဲလီၤတဲဝဲဒီဒူၣ်ဒီတူၢ်ဂီၢ်န့ၣ် ပှၤဒ်သိးနတဲဖိၣ်ဃဲအီၤဒီးကွၢ်ဝဲဒၣ် လီၤကီဝဲနၤ ကဟံးဒုးဟံးတဘူၣ်ဘၣ်. တထံၣ်ညါန့ၣ် ဝဲနီၣ်ဘၣ်ဒ်သိးလၢအမါတၢ်ကတိၤန့ၣ် အမါတဲအီၤ နမ့ၢ်အိၣ်ခိးသးလၢသ့ၣ်ခီၣ်ထံးန့ၣ် ဘၣ်ဃးလၢ ထူမ့ၢ်ဂ့ၤ စ့မ့ၢ်ဂ့ၤ မ့ၢ်လီၤတဲာ်န့ၣ်နီၤ တဘၣ်ဟံးန့ၢ်ဒီးနတဘၣ်ထၢန့ၢ်ဘၣ်နီၤ. တထံၣ်ညါန့ၣ်အီၤဒီး စ့လၢန့ၣ် လီၤတလၢဝဲဒၣ်န့ၣ် ပှၤ ဝဲကွၢ်ထီၣ်ဒီးဖဲန့ၣ် အိၣ်ဝဲတကၠိဖိဒီးန့ၣ် တထံၣ်ညါန့ၣ် ထူလၢဒုးသ့ၣ်ညါလၢၤဘၣ်. အိၣ်ခီၣ်ထံးခီၣ်ဘိဖဲလဲၣ်ဒီး ဟဲလီၤမးဒီး ပှၤနမၤသ့မၤဘၣ်လၢၤဘၣ်နီၤ. ကထၢန့ၢ်ဝဲန့ၣ်ထၢဝဲတဘူၣ်ဘၣ်. အဝၤန့ၣ်ဆိကမိၣ်ဒီး ပှၤတၢ်ဒုးမ့ၢ်ထၢန့ၢ်ဒီး ကအိၣ်ဘၣ်က့ၤမုာ်မုာ်ခုၣ်ခုၣ်ဒၣ်ဟီမၢ တဲဝဲဝဲဒီး တလိၣ်လၢပဖံးအီၣ်မၤအီၣ်ဒၣ်အါလၢၤဘၣ်နီၤ ဆိကမိၣ်ဒီးဝဲဒၣ်န့ၣ် ပှၤဝဲနီၣ်ဘၣ်ဒၣ်လၢ ဒ်သိးအမါတဲအီၤန့ၣ် အမါတဲအီၤဘျီယၤန့ၣ် တဘၣ်မၤတဂ့ၤနီၤ ဘၣ်ဃးလၢထူဖိစ့ဖိ မ့ၢ်လီၤန့ၣ် ပှၤတထံၣ်ညါန့ၣ် ဒ်သိးဖိၣ်ဃဲဒုးမၤဘၣ် တမၤဝဲန့ၣ် ဝဲပျၢ်ပျၢ်ဝဲလီၤတလၢဝဲ ဝဲအိၣ်ခိးဒီးအမါဖဲန့ၣ် အိၣ်ခိးအိၣ်ခိးဝဲ ပှၤတဖျါဖိယဲနီၤ တဖျါဖိတဘျီညါန့ၣ် ဒ်သိးလၢ ခိၣ်ဖၢၣ်တဘ့ၣ်န့ၣ် ဟဲလီၤတဲာ်န့ၣ် တၢ်လၢနတဲခိၣ်ဖၢၣ်တဘ့ၣ်န့ၣ် ဟဲလီၤတဲာ်န့ၣ်နီၤ ဖိၣ်ဃဲန့ၣ်ထံၣ်ဝဲဒၣ်န့ၣ်ဒီး ပှၤကလဲၤဖီၣ်ဝဲဒၣ်နီၤ ခိၣ်ဖၢၣ်တဘ့ၣ်န့ၣ်ဒီး တမ့ၢ်ခိၣ်ဖၢၣ်မုၢ်ဆ့ၣ်မုၢ်ဂီၤဘၣ် ခိၣ်ဖၢၣ်တဘ့ၣ်န့ၣ် ဒ်သိးနတဲခိၣ်ဖၢၣ်သူခိၣ်ဖၢၣ်ပိၤယဲလီၤနီၤ တၢ်လၢခိၣ်ဖၢၣ်တဘ့ၣ်န့ၣ် ပှၤဒ်သိးနတဲဖိၣ်ဃဲကွၢ်န့ၣ်ကလဲၤဖီၣ်ဝဲဒၣ်န့ၣ်နီၤ အမါကွၢ်လီၤ တဲဝဲကၠီဖိၣ်ဃဲ တလိၣ်မၤဘၣ်နီၤ. ဖဲန့ၣ်ဆၢကတီၢ်ဒီး ပှၤတဖီၣ်လီၤနဒဲးခိၣ်ဖီၣ်ဘ့ၣ်န့ၣ် လီၤတလၢဝဲဒၣ်န့ၣ်နီၤ. အိၣ်ဖဲန့ၣ်တကၠိဖိဒ်သိးနဒဲးဖိၣ်ဃဲန့ၣ် ဝဲကွၢ်ကွၢ်တၢ်န့ၣ်န့ၣ် ဝဲထံၣ်ဒ်သိးလၢနတဲပှၤမုၣ်ကနီၤဖိတဂၤနီၤ လၢဒိၣ်တၢ်ဂ့ၤသံဝါဂီၢ်န့ၣ်နီၤ. ဖိၣ်ဃဲကွၢ်ဒၣ်န့ၣ် ပှၤပိာ်မုၣ်ကၠါဒီးဘၣ်ထံၣ်ဘၣ်နီတဘျီလံနီၤ တဲဝဲ. ပှၤတၢ်ပှၤတဂၤဒီးဒိၣ်တၢ်ဂ့ၤသံဝါဂီၢ်ဒီး ပှၤဖိၣ်ဃဲဒီး ကးဝဲဒၢးနၤန့ၣ်ကဲမနုၤလဲၣ် ဒၢးသးန့ၣ် တသ့ၣ်ညါဒီး တဲဝဲကၠီဖိၣ်ဃဲ တၢ်လၢသးန့ၣ်ဒီးသးကဲတၢ်အၢတဒုန့ၣ်လီၤ တဲဝဲ. အအံၤဒီး ယကတဲပျးနၤ လၢအပူၤကွံာ်န့ၣ်နီၤ သးဒီးသးတၢ်ကမၣ်အိၣ် တဲဝဲ. သးဟဲဟံးဘၣ်လၢ ထူတထူၣ်အံၤ စ့တထူၣ်အံၤန့ၣ် ခိၣ်ဃိန့ၣ် သးကဲထီၣ်က့ၤလၢတၢ်အၢ တဲဝဲ. သးကဲထီၣ်က့ၤလၢတၢ်အၢတဘျီညါန့ၣ်နီၤ သးဟးဃုဒ်သိးပှၤကညီလၢကမၤစၢၤသးန့ၣ်ဒုး တအိၣ်လၢၤဘၣ်နီၤ. သးဟးဟးဟးဆၢကတီၢ်န့ၣ် သးလဲၤထံၣ်ဒီးလၢ နတဲဖုအ့သ့းန့ၣ် အိၣ်ဒီးလၢ နတဲပှၢ်ခိၣ်ပှၢ်ပူၤန့ၣ် အိၣ်ဒီးတပၢ်ယဲၢ်ဖုအ့သ့းတဂၤန့ၣ်. ဝဲန့ၣ်သးလဲၤသံကွၢ်သံဒိးလၢဖုအ့သ့းန့ၣ်နီၤ ဖုအ့သ့းမးန့ၣ်နီၤ အတၢ်မၤစၢၤသးတသ့ဘၣ်နီၤ. ဖဲန့ၣ်ဆၢကတီၢ်န့ၣ် အအံၤဒ်သိးဖုအ့သ့းအီၤန့ၣ် အတၢ်တဲသး တမ့ၢ်ဘၣ်အံၤ တဲဝဲဖိဒိၣ်မုၣ်, အအံၤဒုးပှၤကညီလၢကမၤစၢၤနၤအိၣ်ဒီး ကမ့ၢ်ဒၣ်ဒ်သိးလၢ ပှၤကညီလၢအဖှီၣ်အယာ်လီၤ တဲဝဲ. ပှၤကညီလၢ နကဘၣ်အဲၣ်အီၤ နကဘၣ်ကွံအီၤ ပှၤကညီဒ်သိးလၢမၤအိၣ်မုၢ်ဆ့ၣ်မုၢ်ဂီၤလၢဖှီၣ်ဖှီၣ်နးနးတဒူၣ်န့ၣ်လီၤနီၤ အတၢ်မၤစၢၤနၤကန့ၢ်. အၢနီၤ ဖဲန့ၣ်ဆၢကတီၢ်ဝဲန့ၣ် တဲဝဲသးဟးဃုဒ်သိး ပှၤကညီလၢအဖှီၣ်အယာ်န့ၣ် အခိၣ်ဃိန့ၣ် သးထံၣ်က့ၤဝဲဒီးတဲဝဲ တနၤအံၤကၠီတဲဝဲ. ခိၣ်ဃိန့ၣ် ခါကန့ၣ်ဒုး နဟဲမၤစၢၤသးဒီးပှၤ သးဒုးနီၤ သးစံးဘျုးစံးဖှိၣ်နၤဒိၣ်မး ခီဖျိလၢနကနၣ်သးကလုၢ် နအဲၣ်ဘၣ်သးအဃိန့ၣ်နီၤ တဲဝဲသးသးခုစံးဘျုးဘၣ်နၤဒိၣ်မးလီၤ. ပှၤတထံၣ်ညါန့ၣ်နီၤ ပှၤကၠီဖိၣ်ဃဲန့ၣ်ဒီးသးလီၤလံနီၤ တဖိဖီၣ်ဟုဝဲဒၣ်အမါန့ၣ်နီၤ ပှၤတဲဝဲ သးသ့ၣ်ဒုး သးတၢ်ဟဲဝံအၢနီၤ လၢအပူၤကွံာ်န့ၣ် သးမိၢ်ဒုး တၢ်သံသဒၣ်ကွံာ်သးလံနီၤ အိၣ်တ့ၢ်က့ၤလၢသးမုၢ်အဖါတံၢ်ကျါဒီး တၢ်မၤနၢၤအီၣ်သးန့ၣ် အခိၣ်ဃိန့ၣ် သးထံၣ်က့ၤဒီးနၤဒီးမ့ၢ်ဒၣ်တခါလၢတၢ်ဆိၣ်ဂ့ၤယဲလီၤ တဲဝဲ တဘၣ်တၢ်နီတမံၤဘၣ်နီၤ. ဖဲန့ၣ်ဆၢကတီၢ်ပှၤဟုလီၤသးဒုး ကအိၣ်ယီၤတဖျါဖိယဲနီၤ. ပှၤဟုလီၤသးအိၣ်တဖျါဖိတဘျီညါန့ၣ် ပှၤတဲဝဲပှၤမုၣ်ပှၢ် အအံၤဒုး ပမ့ၢ်ဘၣ်က့ၤ ပက့ၤဒီးလီၤ တဲဝဲ. ဖဲန့ၣ်ဆၢကတီၢ်န့ၣ် ဝဲက့ၤဝဲန့ၣ်လီၤ. ဝဲက့ၤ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 ဒၣ်န့ၣ် တုၤဒီးဝဲလၢနတဲလၢတၢ်အိၣ်တၢ်ဆိးအလီၢ်န့ၣ် က့ၤတုၤဝဲလၢတၢ်အိၣ်တၢ်ဆိးအလီၢ်ဘျီန့ၣ် မၤအီၣ်က့ၤဝဲဒၣ်ယဲန့ၣ်လီၤ. မၤအီၣ်ဝဲတၢ်ယဲန့ၣ်ကိးမုၢ်နံၤ မၤအီၣ်ဝဲနတဲတၢ်ဒိးတၢ်လၢကျီထံၣ်ညါန့ၣ်ဒီး ဒ်သိးအမါဒီးဟးဆါဝဲတၢ်ဒိးန့ၣ် ဖိၣ်ဃဲန့ၣ်မၤတၢ်လၢဒၢးဒီး ပှၤ နတဲမၤတၢ်တပှၢ်ယံလီၤနီၤ မၤတၢ်ဒီးအနံၣ်ယံာ်လါအါထီၣ်ဒီး ပှၤကျိၣ်ဖိစ့ဖိဒီး တၢ်အိၣ်ထီၣ်လံယဲၢ်နၤ နတဲဒီမိၢ်ဝၤခံဂၤန့ၣ် ဒ်သိးဒီးလၢ နတဲ မုၢ်ဂၤအိၣ်ဖဲန့ၣ်တဂၤန့ၣ် ထံၣ်ဝဲဒ်သိးလၢကၠီဖိၣ်ဃဲအမါန့ၣ် ပှၤတၢ်ကၠီဖိၣ်ဃဲအမါတဂၤဒီး ပှၤထံၣ်ဘၣ်နီၢ်ခဲနီၢ်ခီဝဲဒီး ပှၤကွၢ်ဂ့ၤကိးဂၤဒဲးလီၤနီၤ. ပှၤတုၤလၢပှၤထံၣ်ဘျီညါန့ၣ် ဒီးတဲဝဲ ကၠီဖိၣ်ဃဲဒၣ်လဲာ် နယၤမၤဖဲလဲၣ်နၤ တဲဝဲ အမါတဂၤဒုးနီၤ ဒိၣ်တၢ်ဂ့ၤသံဝါဂီၤဒီး တဲဝဲ တလီၤဆီဒီးနတဲမုၢ်ဃါမုၢ်ဖိဒီး တဲဝဲပှၤမါတဂၤ ပှၤဖဲန့ၣ်ဆၢကတီၢ်န့ၣ် ပှၤဟးတဲဟးတဲဝဲဒ်သိးလၢနတဲဒူပူၤတဝီပူၤန့ၣ်နီၤ တဲတဲဘျီန့ၣ် ဟူထီၣ်ညီလၢနတဲအမါန့ၣ် လၢနတဲအမုၢ်ဂၤန့ၣ်နၢ်ပူၤယဲနီၤ ဟူထီၣ်လၢအမုၢ်ဂၤနၢ်ပူၤဘျီညါန့ၣ် ပှၤ အမုၢ်ဂၤန့ၣ် သးတမုာ်ဘၣ်နၤတဲဝဲ အအံၤဒုး တဲဝဲ ကၠီဖိၣ်ဃဲမးဒီး ဃုမၤဘၣ်ဒီး တဲဝဲ သးဖိခွါတဂၤဒီး တၢ်မ့ၢ်လဲၤဃုဝဲဒီးကဘၣ်ယၤဒီးနီၤ. ပှၤ တဲဖဲန့ၣ်ဆၢကတီၢ်န့ၣ် ဒ်သိးအမုၢ်ဂၤန့ၣ် တဲဝဲ ပှၤတဲဝဲဖိခွါဧၢ, အအံၤဒုးတဲဝဲနၤဒီး နအိၣ်ဖဲဒၢးဖဲလီၢ်ဒီး တဲဝဲကြၢးလၢနကဘၣ်အဲၣ်ဖိအဲၣ်မါလံ တဲဝဲ, နဒိၣ်တုာ်ခိၣ်ပှဲၤလံယဲဒီးတထံၣ်ညါန့ၣ် ပှၤတဲဖဲန့ၣ်ဆၢကတီၢ်န့ၣ်လၢ တဲမုၢ်ဆ့ၣ်ထီၣ်တနံၤန့ၣ် မ့ၢ်ဝဲဒ်သိးအဖိခွါန့ၣ် လဲၤဃုဝဲအမါန့ၣ်နီၤ. ပှၤတထံၣ်ညါန့ၣ် အဖိခွါဒီးပလဲၤယဲလီၤနီၤ. ဝဲလဲၤလဲၤတၢ်န့ၣ်ဖဲန့ၣ် ခံသီကျဲဧါ သၢသီကျဲဧါန့ၣ်နီၤ လဲၤထံၣ်ဝဲဒ်သိးလၢနတဲ လ့ဖးဒိၣ်အိၣ်ဖဲန့ၣ်တဖျၢၣ်ယဲနီၤ. လ့တဖျၢၣ်န့ၣ်ဒုး အိၣ်ဒီးနတဲဒီးတကးတဒုနီၤ. ပှၤတၢ်လၢနတဲဒီးတကးတဒုန့ၣ်ဒုး မ့ၢ်ဆဲးသးလၢမုၢ်ကနီၤဒုး နတဲတလီၤဆီဒီးနတဲဖိၣ်ဃဲမၤယံၤဘၣ် ဒိၣ်ဒၣ်ဂ့ၤနီၤ. ပှၤဒ်သိးလၢနတဲ အဖိခွါန့ၣ် အဝဲလဲၤထံၣ်ဝဲဒၣ်တဘျီညါန့ၣ်နီၤ ထံၣ်ဝဲဒၣ်ဒ်သိး လၢနတဲဒီးတကး အလ့ဖျၢၣ်န့ၣ်နီၤ လဲၤဟးစၢ်ကွၢ်ဝဲဒၣ်န့ၣ် ပှၤကွၢ်ကွၢ်ကွၢ်ဝဲဒၣ်န့ၣ် ထံၣ်ဒၣ်ဝဲဒ်သိးလၢ ဒီးတကးန့ၣ်နီၤ ဝဲဆဲးလိာ်သးဒ်သိးလၢ မုၣ်ကနီၤန့ၣ်နီၤ. ပှ့ၤဝဲထံၣ်ဝဲတဘျီညါန့ၣ်ဒီး ဝဲကွၢ်ဒၣ်ဝဲစွဲဒၣ်နီၤ. ပှၤတဲဝဲပှၤပိာ်မုၣ်ဒိၣ်တၢ်ဂ့ၤသံဝါဂီၤယါဒီး တထံၣ်ဘၣ်နီတဘျီလဲၣ်နီၤ. ဖဲန့ၣ်ဆၢကတီၢ်န့ၣ် အဝဲဘၣ်သူၣ်ဘၣ်သးဝဲဒၣ်ယဲနီၤ. ပှၤတုၤလၢဘၣ်သူၣ်ဘၣ်သးဝဲတဘျီညါန့ၣ် တဲဝဲဒ့မုၣ်, အအံၤဒုးခါကန့ၣ်ဒုး သးမိၢ်မးသးဟးဃုန့ၢ်အီၤလၢသးဒဲမုၣ်, အအံၤဒုးတဲဝဲနၤဒုး ပှၤသးကွၢ်ဒုးသးဘၣ်သူၣ်ဘၣ်သးဒိၣ်မး. ကဲတဲဝဲ မ့မ့ၢ်ကန့ၣ်ဒုး ကဲပၠးသးခံလၢသဝီပူၤလၢသးမိၢ်သးပၢ်အိၣ်နီၤ. န့ၣ်ဟီန့ၣ် တမ့ၢ်ပှၤကူပှၤကညီဘၣ်နီၤ, လဲၤဃုမးန့ၣ် ကဲဝဲဒ်သိးဒီတကးလီၤနီၤ ပှၤဒၣ်နီၤ. အၢဒီးတဲဝဲ မ့ၢ်ဘၣ်က့ၤတက့ၢ် ယကၠီတဲဝဲဘၣ်နီတမံၤဝဲလဲၣ်နီၤ. ဖဲန့ၣ်ဆၢကတီၢ်န့ၣ် ပှၤဒ်သိးလၢနတဲမုၢ်ဂၤဒၣ်နၤဖိခွါန့ၣ် ကိးထီၣ်ဝဲဒီးအမါတဲဒီတကးမုၣ်န့ၣ် ပဟးက့ၤဝဲန့ၣ်နီၤ, ဟးက့ၤ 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 ပှၤတုၤဝဲလၢဒၢး, တုၤလၢဒၢးတဘျီညါန့ၣ် ဒ်သိးလၢအမိၢ်အပၢ်ထံၣ်ဒီးဝဲဒၣ် ဝ့ၢ် နတဲဝဲ သးဖိခွါတဂၤဒီး လဲၤဃုမၤမါဘၣ်အံၤမး တဲဝဲ ဒိၣ်တၢ်ဂ့ၤသံဝါဂီၤဒီး ပှၤပိာ်မုၣ်ကၢ်ဒီး တထံၣ်ဘၣ်နီတဘျီဒီး တဲဝဲဒိၣ်တၢ်ဂ့ၤတမီၣ်န့ၣ် တထံၣ်ညါန့ၣ်ဒုး ဒ်သိးအမိၢ်အပၢ်ဒီး ဘၣ်ပိာ်တဲဝဲကဒုးခါဝဲလီၤတဲဝဲ. အိၣ်ဝဲဒၣ်ဖဲန့ၣ်ဆၢကတီၢ်န့ၣ် ပဒုးအဲၣ်က့ၤဝဲဒၣ်ဖိခွါန့ၣ် ဒ်သိးလၢနတဲ အမါအဒဲမုၣ်တဂၤနီၤဒီး ကဲဝဲဒ်သိးလၢတၢ်ဝံတၢ်နါဒ်သိး ဒီတကးလဲၣ်နီၤ. အိၣ်ဖဲန့ၣ်ဒီး အိၣ်ဝဲလၢဒၢးန့ၣ်နီၤ ဖံးတၢ်မၤတၢ်တမုာ်ဘၣ်နီၤ, ဟးကွၢ်ဟုၣ်ဝဲတၢ်ဃဲဃဲဃဲတဂၤန့ၣ်နီၤ, ဟးကွၢ်ဟုၣ်ဒၣ်ဘၣ်ဃးလၢ ပှၤထိၣ်ပှၤဆီအိၣ်ဖဲလဲၣ်, ပှၤဘုကျီၢ်ဘုပနၢ်အိၣ်ဖဲလဲၣ်န့ၣ် ပှၤဟးလိာ်ကွၢ်ဟုၣ်ဝဲ နတဲကိးမုၢ်ဟါ, နတဲကိးမုၢ်နံၤလီၤနီၤ, ကွၢ်ကၠိဝဲလၢဒ်သိးလၢမုၢ်ဆါခါန့ၣ် ကနၣ်ဒ်သိးလၢ နတဲမုၢ်နၤခီတဘျီညါန့ၣ်နီၤ ဝဲဟးအီၣ်ဝဲန့ၣ် ပှၤထိၣ်ပှၤဆီ ပှၤကျီၢ်ပှၤပနၢ်ဒီး ပှၤဒီးလီၤမၢ်မးမးလီၤနီၤ. ဒ်သိးဖဲနတဲဒူပူၤတဝီပူၤန့ၣ် ဝဲ နတဲဖဲန့ၣ်ဆၢကတီၢ်န့ၣ်ဒုး ဒ်သိးဒူဖိတဝီဖိန့ၣ်နီၤ ပှၤတဲဝဲဟးကးလီၤသး တဲဝဲ ဖဲပနၢ်ဒုးနီၤ တဲဝဲသးပနၢ်ဒုးလီၤမၢ်တဒုနီၤ တဲဝဲ ထံၣ်ကလၢဃံကွဲလီၤ တဲဝဲလၢဒ်သိးလၢ အမိၢ်ပှၢ်တထံၣ်လၢၤဘၣ် တဲဝဲ မ့ၢ်တၢ်လဲၤအိၣ်က့ၤဖဲလဲၣ်မးန့ၣ် တယာ်တဘၣ်လၢၤဘၣ်. ပှၤတဲ နတၢ်န့ၣ်ဒုးသံလံဧါဒီး ဒ်သိးတဝီတဖျၢၣ်န့ၣ်ဒီး ဒ်သိးလၢခံလၢညါဒီး ဘၣ်ဃးလၢ တၢ်ဖိတၢ်လံၤမ့ၢ်ဂ့ၤနီၤ ပှၤထိၣ်ဖိဆီဖိတလီၤမၢ်ကီကရီနီၤ. ဖဲနတဲ မုၢ်ဂၤဒၣ်န့ၣ် အဖိခွါန့ၣ်နီၤ လဲၤအဲၣ်ဘၣ်က့ၤနတဲဒီးတကးမုၢ်ဟးက့ၤအိၣ်ဝဲန့ၣ်ဒီး ပှၤတၢ်ဖိတၢ်လံၤန့ၣ် လီၤမၢ်ကျၢၤနၤနီၤ. အိၣ်ဝဲဒၣ်ဖဲန့ၣ်ဒီး ယံာ်ထီၣ်ယံာ်ထီၣ်န့ၣ်နီၤ တၢ်ဖိတၢ်လံၤဒုးလီၤမၢ်အါထီၣ်မးအါထီၣ်လီၤ. တထံၣ်ညါန့ၣ်ဒုး ဒူဖိတဝီဖိဒီးသးတမုာ်ဘၣ်နၤ, လဲၤဝဲလၢနတဲတဝီသးပှၢ်ဝဲန့ၣ်, တဲဝဲတဝီသးပှၢ်ဧၢ, ပအိၣ်ဒၣ်ဖဲဒုးတဲဝဲ အနံၣ်ယဲၢ်လါလၢခံလၢညါန့ၣ် တဲဝဲတၢ်ဖိတၢ်လံၤဒီး တလီၤမၢ်နီတဘျီဒီး တဲဝဲတၢ်တဘျီညါ ဘၣ်ဃးလၢထိၣ်ဖိဆီဖိကျီၢ်ဖိပနၢ်ဖိလီၤမၢ်ရၤလဲၣ်နၤ တဲဝဲ ဒီးမ့ၢ်လိၣ်သးကလဲၣ်နၤ တဲဝဲ. တဲဝဲပသ့ၣ်ညါယဲၢ်ဝဲလဲၣ်, အအံၤဒုးတဲဝဲမ့ၢ်တမံၤမ့ၢ်တမံၤဒီး ပကဘၣ်ဃုသ့ၣ်ညါတၢ်ဂ့ၢ်တၢ်ကျိၤလီၤ တဲဝဲ. မၤကၢ်ဒုးခဲကီးဒုး ကလီၤမၢ်ဃုာ်ဒီးပှၤကူပှၤကညီသ့ၣ်သ့လီၤ တဲဝဲ. အၢ ဒီးတဲဝဲမ့မ့ၢ်ကန့ၣ်ကန့ၣ်ယၤ, အအံၤဒုးတဲဝဲဘၣ်မၢဒ်သိးလၢတရူးသရၣ်လီၤကွၢ်ညီနီၢ်တစဲးဖိအသး မၤနၤတဲဝဲ. ဝဲ တဲဖဲန့ၣ်ဆၢကတီၢ်န့ၣ်နီၤ ပှၤဒူဖိတဝီဖိဃူထီၣ်သးယဲနီၤ တဲဝဲတဝီသးပှၢ်န့ၣ် ဒ်သိးလၢတဝီသးပှၢ်ဒီး အဝဲသ့ၣ်ညါလိာ်သးဒီး တဲဒ်သိးသရၣ်လၢအဒွးတၢ်ဘၣ် အဒွးတၢ်တီၤန့ၣ် အိၣ်ဒီးတဂၤယဲနီၤ ဘၣ်တနံၤန့ၣ် ဝဲကိးထီၣ်ဒီး အပျဲၢ်အဘီၣ်နၤခံဂၤသၢဂၤ ပှၤတဲဝဲပျဲၢ်ဖိဘီၣ်ဖိ, အအံၤဒုးဘၣ်ဒီးပကဘၣ်လဲၤလၢသရၣ်အိၣ်လီၤ. မ့တမ့ၢ်ဒီး ဒူဖိတဝီဖိတကျးဒီး ပှၤတၢ်ပဒိးပဒ့တၢ်ရၤမး တဲဝဲတထံၣ်ညါ. ဖဲန့ၣ်ဆၢကတီၢ်န့ၣ် ဝဲလဲၤဝဲန့ၣ် ဝဲလဲၤလဲၤလဲၤတုၤဝဲလၢဒ်သိးလၢနတဲသရၣ်အိၣ်န့ၣ်, လဲၤတုၤတဘျီညါန့ၣ် ပှၤတဲဝဲသရၣ်ဧၢ တမ့ၢ်ဘၣ်, ဘၣ်ဃးလၢသးဒူပူၤတဝီပူၤဒုးလၢခံလၢညါဒုးတဲဝဲ, ဘၣ်ဃးလၢ ထိၣ်ဖိဆီဖိ ကျီၢ်ဖိပနၢ်ဖိဒီးတလီၤမၢ်ဒီး မၤဒီးတဘျီညါဒ်တဲဝဲ တၢ်လီၤမၢ်ကွ့ၢ်ကွ့ၢ် တဲဝဲလီၤမၢ်ဒ်ယံာ်ဒ်အါထီၣ်ဒီး တဲဝဲမ့ၢ်အလိၣ်ယဲၢ်ကလဲၣ်နၤ တဲဝဲတယာ်ဘၣ်ဘၣ်လဲၣ်နၤ တၢ်တခါအံၤ ဒ်သိးသရၣ် တဲဝဲမ့ၢ်ယၤဒုးဂ့ၤလံ တဲဝဲတဝီသးပှၢ် ယကဒွးနၤဒ်နီၤ. ဖဲန့ၣ်ဆၢကတီၢ်န့ၣ်နီၤ တဝီသးပှၢ်န့ၣ် ပဒွးဒၣ်ဝဲအီၤန့ၣ်နီၤ ဒွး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 ဝဲဒၣ်ပှၤ အအံၤဒုးတဲဝဲ အဆၢထၢၣ်လံ တဲဝဲ ဘၣ်ဃးလၢပအိၣ်ဒူပူၤတဝီပူၤန့ၣ် အဘၣ်ဃးလၢနတဲဒ်သိး ကၠီဖီၣ်ဃဲအမုၢ်ဂၤလၢအကဲသ့ၣ်ခိၣ်တဂၤန့ၣ်နီၤ အဖိခွါန့ၣ် အမၢဝဲအတၢ်လဲၤဃုမါန့ၣ်နီၤ လဲၤအဲၣ်မါန့ၣ်ဒုး တမ့ၢ်ဝဲ တမ့ၢ်ဒ်သိးပှၤကူပှၤကညီဘၣ်နီၤ တၢ်ကဲဝဲဒ်သိးလၢဒီတကးနီၤ ကဲဒ်သိးတၢ်ဝံတၢ်နါန့ၣ်တဲဝဲ အခိၣ်ဃိန့ၣ်နီၤ တဲဝဲတၢ်ဟဲက့ၤအိၣ်လၢဒူပူၤတဝီပူၤန့ၣ် အတၢ်ဃုအီၣ်ဝဲအဆူးအဆါန့ၣ် ဟးအီၣ်ဝဲပှၤကျီၢ်ဖိ ပှၤပနၢ်ဖိတဲဝဲ, ပှၤထိၣ်ဖိပှၤဆီဖိန့ၣ်နီၤ. ဖိဝ့ၢ်တုၤလၢသဝီသးပှၢ်န့ၣ် ဒ်သိးသရၣ်တဲပၠးယါန့ၣ် ဝံၤတဘျီညါန့ၣ်နီၤ ပှၤဝဲသးပှံၢ်ထီၣ်ယဲနီၤ, တဲဝဲ, မ့မ့ၢ်ယါန့ၣ်ဒုး ဒ်သိးမုၢ်ဂၤဒၣ်ဒုးနီၤ ပကဘၣ်လဲၤတဲအီၤတစဲးဖိအီၤဒီး မ့ၢ်မၤယါဒုးယံာ်ထီၣ်ယံာ်ထီၣ်ဒုး ကလီၤမၢ်ဃုာ်ဒီးပှၤကူပှၤကညီလီၤတဲဝဲ. တဲဒ်သိးဖဲန့ၣ်ဆၢကတီၢ်န့ၣ်နီၤ အဝဲစံးဘျုးစံးဖှိၣ်ဝဲနတဲသရၣ်န့ၣ် ဝံၤတဘျီညါန့ၣ် ဝဲဟးက့ၤဝဲန့ၣ်နီၤ လၢနတဲမုၢ်ဆ့ၣ်ထီၣ်တနံၤန့ၣ်နီၤ သဝီသးပှၢ်ဒုးနီၤ ဒိၣ်ထီၣ်ဝဲနတဲကျိးလံနီၤ ကိးဖှိၣ်ဝဲဒ်သိးဒူဖိတဝီဖိန့ၣ် ဝဲတထံၣ်ညါန့ၣ် ဒူဖိတဝီဖိန့ၣ် ဟဲဝဲလၢကၠီနီၤ တဲဒ်သိး မုၢ်ဂၤဂၤသ့ၣ်ဟဲယဲနီၤ တဲဝဲ, အအံၤ တဲဝဲဒူဖိတဝီဖိနီၤ, အအံၤဒုးဘၣ်ဃးလၢ နတဲမုၢ်ဂၤကၠီဖီၣ်ဃဲမုၢ်ဂၤတဂၤန့ၣ် အဖိခွါတဂၤန့ၣ်နီၤ ခါကန့ၣ်ဒုးအဆၢဖျါအီၤလံနီၤ ပလဲၤဒွးလၢတရူးလၢသရၣ်န့ၣ် အတၢ်အဲၣ်အမါတဂၤန့ၣ်ဒုးနီၤ တမ့ၢ်ပှၤကူပှၤကညီဘၣ်, အအဲၣ်အမါပှၤတဂၤန့ၣ် ကဲဝဲဒီးတကးတဲဝဲ, ကဲတၢ်ဝံတၢ်နါလီၤတဲဝဲ. ဝဲ ဒ်သိးလၢနတဲဖိၣ်ဃဲမုၢ်ဂၤဒုး တဲဝဲတဝီသးပှၢ်န့ၣ် မ့ၢ်နသ့ၣ်ညါညါလဲၣ်တဲဝဲ, အဝဲအဲၣ်အမါလၢတၢ်ဝံတၢ်နါလၢဒီးတကးန့ၣ် နတဲကြီနဂ့ၤတဲဝဲ, တဝီသးပှၢ်ဧၢ. ပှၤထံၣ်ညါတဝီသးပှၢ်တဲ, တဲဝဲသးသ့ၣ်ညါ တဲဝဲ, အအံၤဒုးသးလဲၤဒွးကွၢ်လၢ ဒ်သိးလၢတရူးသရၣ်ဒုးဝံၤလံ တဲဝဲ, အ့ တရူးသရၣ်န့ၣ် အဟးတဲကြီနၤလီၤတဲဝဲ, အဒွးကြီနၤ ဆိကမိၣ်ကြီနၤလီၤ. ပှၤတထံၣ်ညါန့ၣ် အဝဲတဲဆၢတဝီသးပှၢ်ယါနီၤ, ပှၤဒ်သိးလၢဒူဖိတဝီဖိနီၤ သူၣ်တမုာ်သးတမုာ်လၢၤဘၣ်နီၤ ထံၣ်ညါန့ၣ်, ပှၤတဲဝဲမုၢ်ဂၤဧၢ နမၤတၢ်ယါဒုးတသ့ဘၣ်တဲဝဲ, နမ့ၢ်မၢအိၣ်ယံာ်ယံာ်ဒုး ဒ်သိးလၢ ဒူဖိတဝီဖိဒုးနီၤ ကထံၣ်ဘၣ်တၢ်ကီတၢ်ခဲဒုး အဒိၣ်မ့ၢ်ဒံးအလီၢ်ဒံး, အအံၤဒုးဒ်သိး နဒဲမုၣ်တဂၤဒုးနီၤ နကဘၣ်မၢက့ၤအိၣ်ဒၣ်က့ၤလၢအလီၢ်ကျဲ, နဖိခွါမ့ၢ်တက့ၤပၠးခံဘၣ်ဂ့ၤမး မၢက့ၤလၢကစၢ်က့ၤအိၣ်က့ၤလၢအလီၢ်ကျဲန့ၣ်, နတဘၣ်မၢအိၣ်ဖဲဒူပူၤတဝီပူၤလၢၤဘၣ်နီၤ. ဖဲန့ၣ်ဆၢကတီၢ်န့ၣ်နီၤ ပှၤဒူဖိတဝီဖိဒုး တကျးန့ၣ်ဒုးဃူထီၣ်လိာ်သးယဲနီၤ ဃူထီၣ်လိာ်သးတဘျီညါန့ၣ် တဲဝဲ တဲတကိးဝဲဒၣ်န့ၣ်နီၤ ပှၤမုၢ်ဂၤဒုး ပှၤဆးလိာ်သးတဘၣ်နီၤ. ပှၤဒ်သိးမုၢ်ဂၤန့ၣ် က့ၤတုၤလၢအဒၢးတဘျီညါန့ၣ်နီၤ တဲဝဲ တဲဝဲဖိခွါဧၢ အအံၤဒုးတဝီသးပှၢ်နီၤ ကအိၣ်ဖှိၣ်ပှၤဒုးတဲဝဲ ဘၣ်ဃးလၢနအဲၣ်နမါတဂၤဒုးနီၤ တမ့ၢ်ဒ်သိးပှၤကူပှၤကညီဘၣ် တဲဝဲ ကဲဝဲဒ်သိးဒီးတကးလၢတၢ်ဝံတၢ်နါလီၤ. အအံၤဒုးခါကန့ၣ်ဒုးတဲဝဲက့ၤဆှၢကဒါက့ၤအီၤနီၤ က့ၤဆှၢကဒါက့ၤအီၤမ့ၢ်တုၤဘျီညါန့ၣ်ဒီး ကရီဟးက့ၤစံၣ်မ့ၢ်ချ့ဝံၤလီၤ တလိၣ်နအဲၣ်အီၤလၢၤဘၣ်နီၤ. ဒ်သိးအဖိခွါဒုးနီၤ ကနၣ်အမိၢ်ကလုၢ်ယဲနီၤ အိၣ်ဝဲဒၣ်ဖဲန့ၣ်နီၤ လၢနတဲမုၢ်ဆ့ၣ်ထီၣ်တနံၤနီၤ တုၤလၢနတဲမုၢ်ဆ့ၣ်ထီၣ်တနံၤဘျီညါန့ၣ် ဒ်သိး နတဲဝဲအဖိခွါန့ၣ် ပလဲၤဆှၢက့ၤဝဲအမါန့ၣ်နီၤ တဲလံဝဲအမါ လၢနီၤ ပကလဲၤဟးလၢပှၢ်ပူၤတကၠိတဲဝဲ ဝဲတဲလံဝဲဒၣ်ယၤန့ၣ် တထံၣ်ညါန့ၣ် ပျးသးခံနတဲဒီးမိၢ်ခံဂၤပလဲၤဝဲနီၤ လဲၤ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 ဝဲတုၤဝဲလၢ နတဲလ့ဖးဒိၣ်တဖျၢၣ်န့ၣ် လဲၤတုၤလၢလ့ဖးဒိၣ်တဖျၢၣ်န့ၣ်တဘျီညါန့ၣ်ဝဲန့ၣ်နီၤ ဒ်သိးလၢအမါန့ၣ် ပက့ၤထီၣ်ဝဲလၢလ့ပူၤန့ၣ်နီၤ က့ၤထီၣ်ဝဲလ့ပူၤဒီး အဝဲန့ၣ်လဲၤဆှၢအီၤဒၣ်နီၤ အဝဲလဲၤဆှၢအီၤတဘျီညါန့ၣ် က့ၤတုၤဝဲလၢလ့ပူၤန့ၣ် ပှၢ်ဒ်သိးမဲာ်သူမဲာ်သၣ်န့ၣ်နီၤ ဆီတလဲန့ၣ်နီၤ ကဲထီၣ်က့ၤဝဲလၢဒီးတကးန့ၣ် ကဲထီၣ်က့ၤလၢဒီးတကးတဘျီညါန့ၣ်ဒီး ပှၢ် နတဲမ့မ့ၢ်လၢနတဲမုၢ်ဂၤန့ၣ် အဖိခွါန့ၣ် တဖှါက့ၤစံၣ်ဝဲန့ၣ်နီၤ ဟးက့ၤစံၣ်ဒီးဟးက့ၤစံၣ် ဟးက့ၤစံၣ်ဒီးဟးက့ၤစံၣ် ပှၢ်အတၢ်န့ၣ်ဒီး ဟးက့ၤစံၣ်ဝဲပီပူၤယံလီၤနီၤ ဟးက့ၤစံၣ်စံၣ်စံၣ်ဒီးတုၤဝဲလၢအဒၢးန့ၣ် ဒ်သိးလၢနတဲဒီးတကးတဒုန့ၣ် ကဟဲလၢသဝီပူၤညါန့ၣ်ဒီး ကဟဲဝဲမုၢ်ဆါခါယါန့ၣ် ဟဲဝဲတဘူၣ်ဘၣ်နီၤ ဒီးတကးဒုးမၤတဘၣ်နီၤ က့ၤအိၣ်ဝဲဒၣ်က့ၤဝဲလၢအလီၢ်န့ၣ် ပှၢ်နတဲမ့မ့ၢ်ဒ်သိးလၢနတဲလၢဖိၣ်ဃဲအီၤဒုးနီၤ ထံၣ်ညါဒီးမိၢ်ဝၤခံဂၤန့ၣ်ဒုး ဖံးတၢ်မၤတၢ်ဒုးခုတပှၢ်နီၤ မၤတၢ်ဒုးဆူၣ်တပှၢ်နီၤ ဝဲဒုးတဘၣ်ကိၢ်ဘၣ်ဂီၤနီတမံၤလၢၤဘၣ်နီၤ မၤတၢ်ဒုးတနံၣ်တနံၣ်ဒီးအီၣ်ဘၣ်ဝဲဒီဒူၣ်ဒီဂီၢ်လီၤနီၤ ဝဲ မၤလၢကစၢ်ကျီလီၤဝဲန့ၣ် တမၤဘံဘူသးဒီးမုၢ်ဂၤလၢၤဘၣ်နီၤ မ့မ့ၢ်လၢမုၢ်ဂၤတဂၤန့ၣ်ဒုး ဖဲန့ၣ်ဆၢကတီၢ်န့ၣ်ဒုး ပှၢ်ဒ်သိးအဖိခွါန့ၣ်နီၤ အဝဲဟးက့ၤဝဲဒၣ်န့ၣ်ဒ်သိး အယီၤကၢ်ဒီးနီၤ အဝဲပျံၤတၢ်န့ၣ်နီၤ ဝဲဟးဘှီဝဲန့ၣ်အဖိခွါတဂၤန့ၣ်နီၤ ဟးဘှီဝဲထံၣ်ညါန့ၣ်ဒုး ကျိၣ်ဖိစ့ဖိဒုးနီၤ ဘၣ်ဃးလၢဖိၣ်ဃဲစုလီၢ်ခီၣ်ခိၣ်လာ်န့ၣ်ဒုး ဝဲဆါလီၤဝဲတနီၤ ဝဲပီၣ်လီၤဝဲတနီၤ ထံၣ်ညါန့ၣ် ဘှီဝဲအဖိခွါတဂၤန့ၣ်နီၤ ဘှီဝဲသ့ၣ်န့ၣ် ဘှီဝဲတန့ၢ်ဘၣ် တၢ်လၢနီၤ ကဲထီၣ်ပှၤကညီန့ၣ်နီၤ ပမ့ၢ်မၤတၢ်ဂ့ၤန့ၣ် ပထံၣ်တၢ်ဂ့ၤနီၤ နမ့ၢ်မၤလၢတၢ်အၢဒီး တုၤလၢမုၢ်နံၤခံကတၢၢ်ဝဲန့ၣ် တၢ်အၢန့ၣ်ကဟဲဘၣ်နၤလီၤနီၤ ဟးဘှီလဲၤလိာ်ဒီးဖိခွါတဂၤန့ၣ် ဘှီဝဲတန့ၢ်ဘၣ်နီၤ ဆါလီၤအီၣ်ဝဲန့ၣ်ဒီးဖိၣ်ဃဲအစံာ်လီၤနၤလီၤတက့ၢ်က့ၢ်တက့ၢ်က့ၢ်ဒီးဘှီဒီးဖိခွါန့ၣ်လၢနီၤ ထံၣ်ညါဒုးမၤသ့မၤဘၣ်လၢၤဘၣ် အိၣ်တ့ၢ်က့ၤလၢဒၢးတဖျၢၣ်လီၤ တဲဝဲပှၤဖုပှၢ်ဧၢ အအံၤဒုး ပဖိခွါတဂၤဒုးတဘျါတယဲၢ်ဘၣ်တဲဝဲ အိၣ်တ့ၢ်က့ၤဒၢးဖျၢၣ်န့ၣ် အဝဲဒုးမၤဝဲတသ့ မၤဝဲတဘၣ်ဘၣ်ဒီး အဝဲဆါလီၤက့ၤဝဲဒၢးဖျၢၣ်န့ၣ်နီၤ. ဆါလီၤဝဲဒၢးဖျၢၣ် ဘီဝဲအဖိခွါန့ၣ်နီၤ. ဘီဘီဝဲတန့ၢ်ဘၣ်ဒ်သိးအဖိခွါန့ၣ် အတၢ်ဆါနးထီၣ်နးထီၣ်ဒ်သိး ဒီးတကးန့ၣ် အီၣ်န့ၢ်အဝံကလၤဒ်ချုးလံနီၤ. တၢ်ဆါန့ၣ်ဒုးဟဲနးထီၣ်ဟဲနးထီၣ်ဒီး အိၣ်တယံာ်တမီၢ်ဒီးနတဲ အဖိခွါန့ၣ်သံဝဲန့ၣ်နီၤ. ပှၤတုၤလၢအဖိခွါသံဘျီညါန့ၣ်နီၤ အိၣ်ဝဲဒီးမိၢ်ခံဂၤန့ၣ်ဒုး မၤသံမၤဘၣ်လၢၤဘၣ်နီၤ. ကျိၣ်ဖိစ့ဖိလၢကအီၣ်ဝဲဒီးတအိၣ်လၢၤဘၣ်ဝဲန့ၣ်, ဘုသးတဖျၢၣ်လၢကဖီအီၣ်ဒီးတအိၣ်လၢၤဘၣ်. ဝဲတထံၣ်ညါန့ၣ်ဒုး ဘၣ်ဟးကဲက့ၤဝဲဒၣ်ထိၣ်ဆၣ်နါဒိၣ် ဘၣ်ဟးဃ့အီၣ်က့ၤဝဲတၢ်န့ၣ်နီၤ လၢကျဲကပၤန့ၣ်နီၤ. ပှၤကညီလၢသူၣ်ကညီၤသးကညီၤဒိၣ်ဒီးပှၤဒုးအီၣ်ယဲနီၤ. ပှၤကညီလၢ ကွၢ်မ့ၢ်တဘၣ်မဲာ်မ့ၢ်တဘၣ်နါဘၣ်ကလၤဒီး ပှၤတဒုးအီၣ်ယဲဘၣ် ဟးမၤက့ၤဝဲဒၣ်ယၤန့ၣ်နီၤ. ဝဲ ပှၤပာ်က့ၤအီၤဒ်သိးလၢသ့ၣ်ခိၣ်ဝၣ်ဘိဒုးနီၤ ပှၤပာ်က့ၤအီၤတသ့လၢၤဘၣ်နီၤ. တထံၣ်ညါန့ၣ်ဒုးနီၤ ဟးမၤဒၣ်ကန့ၣ်ကိးမုၢ်နံၤနီၤ ဘၣ်ဟးဃ့အီၣ်က့ၤဝဲဒၣ်န့ၣ်. တၢ်လၢပူၤကွံာ်ဒုး အဝဲမၤဝဲဒ်သိးဖိၣ်ဃဲန့ၣ် အမၤဝဲဖးနးညါလီၤ. ကယဲၢ်မ့ၢ်ဖိၣ်ဃဲတၢ်လီၢ်တၢ်ကျဲန့ၣ် ဝဲန့ၢ်ဝဲဒၣ်ဒီး အဝဲဆါအီၣ်ကွံာ်ဝဲဒၣ်လၢကၠီဒီး တပာ်တ့ၢ်န့ၢ်ဖိၣ်ဃဲနီတစဲးလၢၤ. ပှၤတထံၣ်ညါန့ၣ်ဒုး ဒ်သိးတဝီသးပှၢ်န့ၣ် ထံၣ်အဝဲဒုး ဒီးတဲဝဲတမ့ၢ်ဘၣ်အံၤနီၤ တဲဝဲ လၢအပူၤကွံာ်ဒီး ထံၣ်သုဒီးသုကဲဒိၣ်ကဲထီဒီးတဘျီညါ သုဟးအိၣ်က့ၤလၢကျဲကပၤအီၤ တဲဝဲကလီၤ. ပှၤတဲဝဲသ့ၣ်ညါလၢၤဘၣ် တဝီသးပှၢ် မ့ၢ်သးတၢ်ဒဲးတူၢ်တၢ်ဒဲးဘးတီဧါ လၢအပူၤကွံာ်ဒီးသးမၤအၢမၤသီဘၣ်သးဖိဒိၣ်တဂၤဒီး တခါကန့ၣ်ဒီး မ့ၢ်တၢ်တုၤအိၣ်က့ၤသးတဲဝဲ. ပှၤတဝီသးပှၢ်န့ၣ်တဲဆၢဘၣ်နီၤ တဝီသးပှၢ်န့ၣ်ဒ်နီၤ ပှၤကညီလၢသးကညီၤဒုးနီၤ ကအိၣ်လၢအသးလီၤ. ပှၤကညီလၢတသးကညီၤဘၣ်န့ၣ် ကအိၣ်လၢအါတၢ်ဃီနီၤ. တၢ်လၢအပူၤကွံာ်ဒီး အဝဲမၤအၢမၤသီတဲဒ်သိးဖိၣ်ဃဲဒၣ်န့ၣ် မၤအၢဝဲဖးန့ၢ်လီၤနီၤ. ပှၤဒ်သိးလၢနတဲဖိၣ်ဃဲအီၤဒုးနီၤ နတဲမုၢ်ဂၤအိၣ်ဖဲန့ၣ်တဂၤန့ၣ်နီၤ တၢ်လဲၤတဲဘၣ် တၢ်မ့ၢ်တၢ်ဖိၣ်ဃဲန့ၣ် တအိၣ်တဝီဖဲန့ၣ်ဘၣ် အိၣ်တဝီလၢ ဒ်သိးလၢတဝီဃၣ်ဃၢၤတဘျီ လဲၤတဲဘၣ်ဝဲဒၣ်န့ၣ် ပှၤတဲဝဲ အအံၤ ဖိဒိၣ်ဖိၣ်ဃဲနီၤ နမုၢ်ဂၤဒၣ်ဒုး ခါကန့ၣ်ဒုး ဘၣ်ဃးလၢနတၢ်စုလီၢ်ခီၣ်ခိၣ်လၢနမိၢ်နပၢ်ဟ့ၣ်ယုၢ်သးတ့ၢ်နၤသ့ၣ်တဖၣ် နဟံၣ်နဃီန့ၣ်ဒုး နမုၢ်ဂၤဒုးဆါလီၤအီၣ်ဝဲလၢာ်လံနီၤ လၢဘှီဖိခွါတဂၤန့ၣ် ဆါလီၤအီၣ်ဝဲလၢာ်လံန့ၣ် ဘှီဖိခွါတန့ၢ်လၢၤဘၣ် ဖိခွါဒုးသံဝဲန့ၣ် အိၣ်တ့ၢ်က့ၤဝဲအဒီမိၢ်ဝၤခံဂၤန့ၣ် တုၤခါကန့ၣ်မးန့ၣ် ဘၣ်ဟးဃ့အီၣ်က့ၤတၢ်လၢကျဲပၤလီၤ တဲဝဲ ကျိၣ်တအိၣ်စ့တအိၣ်လၢၤဘၣ် တဲဝဲ. ပှၤတုၤသိးဖိၣ်ဃဲအီၤဒုး ဖိၣ်ဃဲန့ၣ် ဆိကမိၣ်ဆိကမိၣ်ဝဲ ပှၤတဲဝဲ သးတမၤစၢၤဘၣ် တဲဝဲ. လၢအပူၤကွံာ်ဒုးနီၤ ပှၤအီၣ်ဘၣ်ဘျဲဘျဲ သးန့ၣ်သးတအီၣ်ဘၣ်ဘျဲဘျဲ တဲဝဲ. ပှၤအီၣ်ဘၣ်လၢဝံၣ်ဝံၣ်ဆၢဆၢ သးန့ၣ်သးတအီၣ်ဘၣ်လၢဝံၣ်ဝံၣ်ဆၢဆၢဘၣ်. အအံၤဒုး တဲဝဲ သးအိၣ်ထီၣ်က့ၤဒီးသးဖိသးမါဒီးမုာ်တၢ်ဟီ တဲဝဲ သးအိၣ်သးဒီးမိၢ်ဝၤခံဂၤန့ၣ် တၢ်ဘၣ်ကိၢ်ဘၣ်ဂီၤတအိၣ်နီတမံၤ အကွၢ်လၢသးကအီၣ် ကွၢ်လၢသးကလဲၤ တဲဝဲ ပဖံးတၢ်မၤတၢ်ခံဂၤန့ၣ် ပှၤကညီလၢကဟဲမၤစိးပှၤတအိၣ်လၢၤဘၣ်နီၤ. တဲမုၢ်ဂၤဒၣ်န့ၣ် မုၢ်ဂၤဒၣ်တဲဆၢတဘၣ် မ့ၢ်ဘၣ်ဃးလၢသးမုၢ်ဂၤဒၣ်န့ၣ် မ့ၢ်ဘၣ်ဃးလၢသးမုၢ်ဂၤဒၣ်န့ၣ်ဒုး မ့ၢ်ဘၣ်မၤစၢၤဒုးနီၤ သးမၤစၢၤတသ့ဘၣ် တဲဝဲ. အအံၤဒုး တဲဝဲ သးကအိၣ်က့ၤလၢသးကစၢ်ကျိာ် သးကမၤက့ၤလၢသးကစၢ်ကျိာ်လီၤ သ့ၣ်ညါ. ဒ်သိးဖိၣ်ဃဲအီၤဒီး တၢ်အိၣ်တၢ်ယၢၤထီၣ် ပှၤတဲဖးန့ၢ်လံလီၤ သ့ၣ်ညါန့ၣ်ဒုး ဘၣ်ဃးဒီးလၢနတဲဒူဖိတဝီဖိနီၤ အိၣ်ဒီးဖဲန့ၣ် ဘၣ်ဃးလၢနတဲတဝီသးပှၢ်န့ၣ် ပှၤတဲဝဲ အအံၤတဲဝဲဒူဖိတဝီဖိနီၤ ပှၤကညီလၢနီၤ ကကဲက့ၤသ့ၣ်ခိၣ်ဝၣ်ဘိဖဲဒူပူၤတဝီပူၤတအိၣ်နီတဂၤလၢၤ တဲဝဲ. လၢညါဒီးအိၣ်ဝဲနတဲကၠီဖိၣ်ဃဲမုၢ်ဂၤဒၣ်ဒီး ခါကန့ၣ်ဒုး နအါကိးအါထါအီၣ်တသ့လၢၤ တဲဝဲ. အအံၤဒုးတဲဝဲ ပကဘၣ်ဃုညီတဂၤ တဲဝဲ. ပကဘၣ်မၤဟးက့ၤအိၣ်ဖဲဒူပူၤတဝီပူၤ ဘၣ်ဃးလၢ ဒ်သိးလၢပမ့ၢ်လိၣ်ဘၣ်ကျိၣ်ဖိစ့ဖိန့ၣ် ဒ်သိးပကလဲၤဟံးဆိလၢအအိၣ် ဒ်သိးလၢကဘၣ်အိၣ်ကဲသ့ၣ်ခိၣ်ဖဲတဂၤမး တဲဝဲ. ဒ်သိးမုၢ်ဂၤတဲဒီး လၢတဲဝဲကၠီဖိၣ်ဃဲန့ၣ်နီၤ ခါကန့ၣ်ဒုး ကျိၣ်ဖိစ့ဖိဒုး လၢအဂီၢ်န့ၣ် ပှၤတဘၣ်ကိၢ်ဘၣ် တဲဝဲ. ပှၤတၢ်လၢဖံးတၢ်မၤတၢ်ခါကန့ၣ် ခါကန့ၣ်ဒုးကျိၣ်ဖိစ့ဖိဒုးအိၣ်ဒီဒူၣ်လီၤ တဲဝဲ. တဘၣ်လိၣ်သးဆံးဘၣ်. ပှၤဖဲန့ၣ်ဆၢကတီၢ်န့ၣ် တဝီသးပှၢ်န့ၣ် ကိးထီၣ်ဒီးပျဲ အဘီၣ်ခံဂၤသၢဂၤန့ၣ်ဒီး ပလဲၤဝဲဒ်သိးလၢနတဲဖိၣ်ဃဲအိၣ်န့ၣ် လဲၤလဲၤလဲၤဒၣ်တုၤလၢဖိၣ်ဃဲအိၣ်န့ၣ် ကိးဝဲ ဝ့ၢ်ဖိဒိၣ်ဖိၣ်ဃဲ, ဝ့ၢ်ဖိဒိၣ်ဖိၣ်ဃဲ, ဟ့ၣ်, ဒီးတဲဝဲမ့ၢ်ယမ့ၢ်ဟဲကိးဒၣ်တဂၤလဲၣ်နၤ, ကွၢ်လီၤဒၣ်ဒီး ပှၤတဲဝဲနၤလၢဖါတံၢ် တထံၣ်နတဲာ်နီတဘျီဖါတံၢ်, တထံၣ်နဟဲနီတဘျီ နဟဲမးလၢခါကန့ၣ်ဒီး တၢ်လိၣ်တၢ်ထးအိၣ်ညီတမံၤမံၤဧါဖါတံၢ်ဧၢ. ပှၤတမ့ၢ်ဘၣ်အံၤနၤ ဖိဒိၣ်ဖိၣ်ဃဲ, အအံၤဒုး ပဆိကမိၣ်သးပကမၢနက့ၤအိၣ်ညီလၢ ဒူပူၤတဝီပူၤလၢတဝီပူၤန့ၣ်, အအံၤဒုးဘၣ်ဃးလၢဒူပူၤတဝီပူၤဒုး ပှၤကညီလၢကကဲသ့ၣ်ခိၣ်ဝၣ်ဘိဒ်သိးလၢပှၤကဖံးအီၣ်မၤအီၣ်တၢ်ခဲကိာ်အဂီၢ်န့ၣ် ပှၤလိၣ်ဘၣ်ကျိၣ်ဖိစ့ဖိလၢပှၤကလဲၤဃ့ဒုးတအိၣ်ဘၣ်. အအံၤဒီးဆိကမိၣ်သး ပမၢနက့ၤအိၣ်ခးသးဖဲန့ၣ်န့ၣ် တဲဝဲဒ်သိးပှၤမ့ၢ်လိၣ်ဘၣ်ကျိၣ်ဖိစ့ဖိကဒံကဒါဒီး ဒ်သိးပှၤဟဲမၤန့ၢ်ဆိနတၢ်ကန့ၣ်ကန့ၣ်မး တဲဝဲ. ဒီးလၢန့ၣ်ဒၣ်တဂၤမ့ၢ်နဆိကမိၣ်ဒ်လဲၣ်နၤ တဲဝဲဖိဒိၣ်ဖိၣ်ဃဲ, ဒီးလိၣ်ဝဲလဲၣ်နၤဖါတံၢ်ဧၢ. ဒ်သိးနတဲန့ၣ်ဒီး ပမ့ၢ်ဘၣ်က့ၤအိၣ်ဒီးပက့ၤအိၣ်ယၤနီၤ. ဖဲန့ၣ်ဆၢကတီၢ်န့ၣ်ဒီး ပှၤတၢ်ဖိၣ်ဃဲအီၤဒုး တဝီသးပှၢ်လဲၤတဲအီၤန့ၣ် အနၢ်လိၤယဲလဲၣ်နီၤ, တမၤယံာ်မၤဃၢ တမၤဃၢခိၣ်မၤဃၢခံဘၣ်, ဒ်သိးနတဲဖိၣ်ဃဲဒၣ်န့ၣ်, ကနၣ်ဝဲဒၣ် အိၣ်ဖဲန့ၣ်အခံသီအသၢသီ ပှၤတဲဝဲပှၤမုၣ်ပှၢ်ဧၢ, အအံၤဒုးနီၤ တဝီသးပှၢ်ဒုး မ့ၢ်ပက့ၤအိၣ်လၢတဝီပူၤဒုးဘၣ်ဒီး ပကဘၣ်က့ၤတဲဝဲ, ပမ့ၢ်တက့ၤဘၣ်ဒုးနီၤ ပှၤကညီလၢ အမ့ၢ်လိၣ်ဘၣ်တၢ်ခဲကျိး ဒ်သိးပှၤကညီလၢအမ့ၢ်လိၣ်ဘၣ်တၢ်ခဲကျိးသ့ၣ်တဖၣ်ဒီး အဟးဃုဝဲတဘၣ်ဘၣ်နီၤ. အံၤဒုးပမ့ၢ်ကအိၣ်ခၢၣ်သးဖဲန့ၣ်ဒီး ပှၤမ့ၢ်လိၣ်ဘၣ်တၢ်ကဒံကဒါဒီး ပဟ့ၣ်လီၤဘၣ်ညီမးယၤန့ၣ်, အၢ ဒီးတဲဝဲ မ့ၢ်ဘၣ်က့ၤတက့ၢ်ယၤ တဲဝဲပှၤမုၣ်, တဲဝဲပှၤဖုပှၢ်, ဖဲန့ၣ်ဆၢကတီၢ်တဲလိာ်သးဒီး မၤယါန့ၣ်ဝံၤတဘျီညါနီၤ, လၢတဲမုၢ်ဆ့ၣ်ထီၣ်တဘျီညါန့ၣ်နီၤ ဖိၣ်ဃဲန့ၣ်နီၤ ဘိၣ်ထီၣ်ဝဲဒၣ်တၢ်ဘိၣ်တၢ်စၢၤနီၤ ပျးထီၣ်သးခံဝံၤ တဲဒီမါဝၤခံဂၤန့ၣ်နီၤ ဝံၤဒီးဝဲဒၣ်ကျိဖိစ့ဖိဒီး ပဟးက့ၤအိၣ်ဝဲဖဲ အမုၢ်ဂၤဒၢးန့ၣ်နီၤ, အမုၢ်ဂၤဒၢး, အမုၢ်ဂၤဒၢးမ့ၢ်ဘၣ် ကဲဝဲအကစၢ်ဒၢးလီၤ တၢ်လၢဒၢးဖျၢၣ်န့ၣ်, အမိၢ်ဟ့ၣ်ယုၢ်လၢအမိၢ်စုလၢခီၣ်ခိၣ်လၢညါနီၤ မိၢ်ဟ့ၣ်ပာ်, ထံၣ်ညါန့ၣ် ဖိၣ်ဃဲက့ၤအိၣ် ဖိၣ်ဃဲက့ၤမၤဂ့ၤမၤဘၣ်လီၤက့ၤကကနၤနၤနီၤ ထံၣ်ညါန့ၣ် ဒ်သိးလၢဒူဖိတဝီဖိဒီး ထံၣ်ဝဲလၢဖိၣ်ဃဲဒီး ဟးက့ၤအိၣ်ဒီးအဖိအမါလံနီၤ, ပှၤမ့ၢ်လိၣ်ဘၣ်ကျိဖိစ့ဖိကဒံကဒါဒီး ပှၤလဲၤဃ့န့ၢ်ဝဲလၢနတဲဖိၣ်ဃဲအိၣ်န့ၣ်နီၤ, ပှၤမၤယါန့ၣ်ကိးမုၢ်နံၤနီၤ, ပှၤတၢ်လၢနတဲဖိၣ်ဃဲန့ၣ် ဖိၣ်ဃဲလၢသးဂ့ၤလီၤနီၤ. မ့မ့ၢ်လၢအမုၢ်ဂၤခံဂၤနဘၣ်, အမုၢ်ဂၤဒီးအဖါတံၢ်အီၤနဘၣ် ဟးက့ၤထီၣ်က့ၤဝဲ ဒ်သိး ဟးဃ့အီၣ်တၢ်လၢကျဲကပၤနီၤ, အီၣ်ဘၣ်ဘျဲဘျဲတဘျဲဘျဲနီၤ, မ့မ့ၢ်လၢအဖိခွါဒုးဒီး ဒီးတကးအီၣ်ဝဲအဝံအကလၤဒီးပသံဝဲန့ၣ်နီၤ. မ့မ့ၢ်လၢဖိၣ်ဃဲဒုးတထံၣ်ညါန့ၣ်ဒုးနီၤ ပှၤကမၤနၢၤမၤဃၣ်အီၣ်ဒ်သိးလၢ အပူၤကွံာ်ဒုးတအိၣ်လၢၤဘၣ်နီၤ, ဒ်သိးဒူဖိတဝီဖိန့ၣ် တၢ်အဲၣ်ဘၣ်အီၤကိးဒ်နီၢ်ဂၤဒဲးလီၤနီၤ, တၢ်တမၤဆူးတၢ်တမၤဆါနီတဂၤဘၣ်. တဝီသးပှၢ်သ့ၣ်န့ၣ် တၢ်အဲၣ်ဘၣ်လီၤနီၤ, တၢ်လၢဖိၣ်ဃဲဒၣ်နီၤ. တထံၣ်ညါန့ၣ် အီၣ်ဘၣ်က့ၤဝဲနတဲဒီမါဝၤခံဂၤန့ၣ်ဒုး ဝံၣ်ဝံၣ်ဆၢဆၢမုာ်မုာ်ခုၣ်ခုၣ်နီၤ, အိၣ်ဘၣ်က့ၤဝဲလၢလီၢ်မုာ်လၢလီၢ်ခုၣ်ဒီး တဲဖိၣ်ဃဲနီၤ, အဲၣ်အမါလၢနတဲတၢ်အုးဒုးနီၤ, အဂ့ၢ်အကျိၤဒုးကတၢၢ်ဖဲလီၤနီၤ, အမုၢ်ဂၤဒုးနီၤ မၤနၢၤအီၤနီၤ, လၢခံဒီးအမုၢ်ဂၤန့ၣ် ကဲထီၣ်က့ၤဝဲဒ်သိးလၢ ပှၤဟးဃ့အီၣ်တၢ်ဖိန့ၣ်နီၤ. ဒီးမ့ၢ်တၢ်လၢပျၢၤဖျၢၣ်ဒုး မ့ၢ်သုကနၣ်ဒုးမၤသးယါလဲၣ်နီၤ, တမူတကိးဒီပုၢ်ဒီဝဲၢ်မုၢ်ဂၤဖါတံၢ်ပှၤဒိကနၣ်တၢ်ဖိကိးဒ်နီၢ်ဂၤဒဲး, မ့မ့ၢ်ဒ်သိးယၤတဂၤဒုး ယကနၣ်ဒ်သိးယတဲဒုးနီၤ, ယကနၣ်ဒုးဖးမုာ်ယါနီၤ, ဘၣ်မုၢ်ကနၣ်ဘှၢဘှၢဒီးနီၤ သုကသ့ၣ်ညါဒီး အီ ဒ်သိးတၢ်လၢပျၢၤဖျၢၣ်ဒုး ပကနၣ်ဘှၢဘှၢယါဒုးဖးမုာ်ယါမးနီၤ. ကဲဝဲဒၣ်ယၤန့ၣ် တမူတကိးခီဒုးနီၤ ပသးခုစံးဘျုးဘၣ်သု မုၢ်ဂၤဖါတံၢ်ဖံဖုနီၤ ပှၤဒိကနၣ်တၢ်ဖိကိးဒ်နီၢ်ဂၤဒဲး, ပှဲၤဒီးတၢ်ယူးယီၣ်ပာ်ကဲအါ ခီဖျိလၢသုဟဲကနၣ်စၢၤပတၢ်လၢပျၢၤ, သုအဲၣ်ဘၣ်ပှၤနီၤ, သုမ့ၢ်အဲၣ်ဒိးကနၣ်ဒံးတၢ်လၢပျၢၤကလဲၣ်ကလီၢ်ဒီး သုဟဲကွဲးလီၤလၢ comment န့ၣ်နီၤ. မ့မ့ၢ်ဒီးဖိၣ်ဃဲအဲၣ်မါလၢတၢ်အုးနီၤ လၢအမုၢ်ဂၤမၤနၢၤအီၤတဖျၢၣ်နီၤ ကတၢၢ်ဝဲဒၣ်ဖဲလီၤနီၤ, တၢ်ဘျုး.